Just joined YouTube Shopping. Now, how do I cash in? No tags, no bags. It begins with a simple. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲး. Thank you, thank you. One second, one second. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲး စကဲမူဟဲကဒါဒီးလံ. How is your ex-boyfriend? Who is my ex-boyfriend? Your ex-boyfriend မူဂ့ၤဧါ. အတဲယၤလူၤကီၤလၤဖိတထံၣ်ဝဲဒံးဘၣ် တဲဝဲဒၣ်. ဘၣ်ဒၣ်ပှံထီၣ်တၢ်မၤဖဲအတဲယၤန့ၣ်, ယတဲအီၤလူၤမ့ၢ်ချၢ, လူၤမ့ၢ်ချ့, ယတဲအီၤ, နလူၤမ့ၢ်တချၢ နလူၤမ့ၢ်တချ့ဘၣ်ဒုး, ကီၤလၤဖိမ့ၢ်တသဲးနၤဘၣ်ဒီး, အဝဲဒၣ်, နဘၣ်သဲးကီၤလၤဖိလီၤ, နမ့ၢ်တသဲးကီၤလၤဖိဒီး ကီၤလၤဖိကသဲးနၤလီၤမး. သးလူၤလံ တဲဝဲဒၣ် မၢစံၣ်မ့ၢ်ပူၤနီၤ, ယတဲအီၤလူၤမ့ၢ်ချ့ လၢမူခိၣ်စူၤဘၣ်, လူၤမ့ၢ်ချ့ ယတဲအီၤ. အဘၣ်လဲၣ်န့ၣ် ပဝဲဒၣ်ပပှၤကညီဖိ အခးလိာ်သးဒုး တမ့ၢ်လၢ တၢ်သးမုာ်လၢပဂီၢ်ဘၣ်. ဘၣ်ဆၣ်သနာ်က့ဒီး တၢ်ခးလိာ်သးတဘျီညါအံၤခီဒုးန့ၣ် သုကဘၣ် အဝဲဒၣ် Yes, I will. That already is in my mind, you know. အဝဲဒၣ် ပပှၤကညီဖိဒုး ခးလိာ်သးဒုး ပတစဲးဘၣ်. ဘၣ်ဆၣ်သနာ်က့ဒီး ခီဖျိလၢ တဒူၣ်န့ၣ် လီၤကီဝဲဒၣ်ထံသဘျ့ကီၢ်သဘျ့, တဒူၣ်န့ၣ် လီၤကီဝဲဒၣ် ကီၢ်ပယီၤတၢ်အီၣ်ဃုာ်အီၣ်ဃုာ်အဃိသတးန့ၣ် တၢ်ထံၣ်တဒ်သိးဘၣ်. တမံၤဂ့ၤတမံၤဂ့ၤ မ့ၢ်တခးလိာ်သးဘၣ်, မ့ၢ်တခးလိာ်သးခဲခဲအံၤဘၣ်နာ်က့န့ၣ် လၢခံကတၢၢ် ကဘၣ်ခးလိာ်သးဒီးလီၤ. အဃိန့ၣ် တမ့ၢ်တၢ်လီၤဆီတခါလၢပဝဲဒၣ်ပှၤကညီဖိအကျါဘၣ်မးနီၤ, အဲၣ်ဒိးတဲသုန့ၣ် တမ့ၢ်တၢ်တခါလၢ it shocked us, like, why we keep fighting. It's not about that, no? It's about It's about independence and federal. အဃိန့ၣ် ဝဲတဒူၣ်န့ၣ်ကလဲၤလၢကီၢ်ဆၢဖိ, ဝဲတဒူၣ်ကလဲၤလၢ independent အဃိသတးန့ၣ် ကျဲတဒ်သိးဘၣ်. ဝံသကးဒံးဘၣ်န့ၣ် ယကတဲသုတမ့ၢ်ထဲလၢ အဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့ဒီး ကီၢ်ပယီၤကီၢ်ဆၢဖိလၢမၢ်စူၣ်ကၠံတကပၤ အတၢ်ခးလိာ်သးတကးဘၣ်. ခဲကနံၣ်န့ၣ် ကကဲထီၣ်ကဒါသးလၢ အဝဲဒၣ် peace building အဝဲဒၣ် committee တခါန့ၣ်နာ်က့န့ၣ် အကက့ၤခးလီၤကဒါသးဒီး အဝဲဒၣ်မၢ်စူၣ်ကၠံ အဝဲ federal က့လီၤ. Federal ခံကပၤလၢလီၤဝဲန့ၣ် ကက့ၤခးလီၤကဒါသးလီၤ. အဃိသတးန့ၣ် တၢ်လၢကီၢ်ပယီၤန့ၣ် တၢ်မုာ်ထီၣ်တန့ၢ်ဘၣ်. အဘၣ်လဲၣ် အာဏာရှင်အုပ်ချုပ်တယ် ပြီးတော့ အာဏာရှင်ကို တိုက်ထုတ်တဲ့လူတွေလည်း အာဏာရှင်ဖြစ်နေလို့ပဲ ဒါကတော့ အမှန်တရားနော် တၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီလီၤ. အဃိန့ၣ်ဘၣ်ဃးဒီးလၢ KTLA ဒီး KNU အတၢ်ခးလိာ်သးန့ၣ် ဝဲကဲဝဲဒၣ် ထံသဘျ့ကီၢ်သဘျ့ဒီးကီၢ်ဆၢဖိတၢ်ခးလိာ်သးလီၤ. တမ့ၢ်တၢ်နီတမံၤမံၤဘၣ်. အဃိန့ၣ် အဃိသတးန့ၣ်ဒီး အဝဲလၢခဲကတဝီနာ်က့ ယတဲသု KTLA ပတဲဒိဘၣ်သ့ၣ်န့ၣ် အနီၣ်ဂံၢ်စှၤ ပှၤမၤမ့ၢ်ပျိာ်ဘၣ်ဖုး လၢကပျိာ်အဂီၢ်ဒီး ယဆိကမိၣ်န့ၣ် အကဘၣ်ဒံးဖးယံာ်ဒံးမ့ၢ်နီၤ. တၢ်တမျၢ်သၢဂၤမး နဘၣ်လူၤမၤသံအနံၣ် 30 ယဲၢ် တမျၢ်တဒူၣ်အံၤ တမ့ၢ်တမျၢ်အိၣ်ခံဂၤသၢဂၤဘၣ်. တမျၢ်တၢ်လီၢ်အါထီၣ်ပၠးနီၣ်ဆိလၢထံတၢ်စွ့တက့ၢ်ဒံး. အဃိသတးန့ၣ် မၤပျီလၢသုးက့လွံၢ် က့ၤအိၣ်လၢထံတၢ်စွ့, မၤပျီလၢထံတၢ်စွ့ ဟဲက့ၤအိၣ်လၢသုးက့ဃု, အိၣ်လၢသုးက့ဃု က့ၤအိၣ်လၢသုး, ဟဲက့ၤမၤပျီသုးက့ဃု က့ၤအိၣ်လၢသုးက့လွံၢ်, ကွၢ်လၢ federal တဒူၣ်န့ၣ် ဟးခးကဲလဲၣ်, ခးဂီၢ် တၢ်တမ့ၢ်လၢပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့ထဲလၢ တမျၢ်အဲၣ်ခွံတဂၤအံၤ, ကီၤလၤဖိတဂၤအံၤ, အဝဲဒၣ်ကမျၢၢ်ထံဖိကီၢ်ဖိလီၢ်ကီၢ်ထံသဘျ့ကီၢ်သဘျ့ဒီဒူၣ်, ခဲခဲအံၤန့ၣ် ပှၤလဲၤနုာ်လီၤလၢ KTLA အကျါဒီဒူၣ်, ဘၣ်ဆၣ်သနာ်က့ ပတလိၣ်ပာ်ဖျါဘၣ်မး, ပသုးအိၣ်ထဲလဲၣ် ပပဒိၣ်ပှဲၤဂၤလဲၣ်, တၢ်တဒူၣ်န့ၣ်ခီဒုန့ၣ် ပတလိၣ်ပာ်ဖျါဘၣ်မးနီၤ. အဘၣ်လဲၣ်န့ၣ် အဝဲဒၣ်တရဲတခါ တၢ်ယိၤတၢ်နါ ပျုၤစှၤသ့ၣ်တဖၣ်န့ၣ်န့ၣ် အါမးအဃိန့ၣ် ပကဘၣ်အိၣ်ဒီးတၢ်ဘံၣ်တၢ်ဘၢတစံးတက့ၢ်လီၤ. ဖဲပှၤမ့ၢ်တဲလၢအိၣ်ထဲလၢ အဝဲဒၣ် ဘုခ့ကျိာ်တက့ၢ်အီၤဒီး ဖဲလၢပှၤကတဲလီၤအိၣ်ထီၣ်ဝဲတက့ၢ်န့ၣ်, အဝဲဒၣ်ဘုခ့ကျိာ်တက့ၢ်မး ဃုန့ၢ်စၢၤ အထံဖိကီၢ်ဖိတၢ်ဖံးအီၣ်မၤအီၣ်လၢဘီကီးမးန့ၣ်, အဃိန့ၣ် မ့ၢ်ဘၣ်က့ၤကွၢ်ကဒါဘုခ့ကျိာ်တက့ၢ်လီၤ. မ့မ့ၢ်လၢသုးက့နွံဘ့ၣ်ကဲသိးလၢတၢ်ယိၤတၢ်နါတရဲတခါ ပၢတၢ်ပြးတၢ်သ့ၣ်တဖၣ်န့ၣ်ဒုး ယဆိကမိၣ်န့ၣ် ခဲခဲန့ၣ် တဘၣ်လိၣ်တဲလၢပယီၤခဲခးလၢၤဘၣ်မးနီၤ. ပယီၤခဲတဲဝဲဒၣ်လၢ နင်တို့နယ်မြေ နင်တို့ထိန်းချုပ်လိုက် ငါတို့မလိုချင်တော့ဘူး အဲ့ဒါလောက် သူတို့ မင်းအောင်လှိုင်ပြောမှာနော်. ဘၣ်ဆၣ်သနာ်က့န့ၣ် ဘၣ်လၢဘၣ်ဃးဒီးလၢ ဘၣ်မနုၤအဃိသတးလၢအဝဲသ့ၣ် မၤဝဲဒၣ်ထံသဘျ့ကီၢ်သဘျ့တဘူၣ်ဘၣ်, ဟ့ၣ်ဝဲဒၣ်ထံဖိကီၢ်ဖိတၢ်ခွဲးတၢ်ယာ်ထဲသိးတုၤသိးတဘူၣ်ဘၣ်လဲၣ်န့ၣ် အဲၣ်ဒိးတဲသုတခါလၢအဝဲသ့ၣ်တဖံးအီၣ် အဝဲသ့ၣ်တအီၣ်ဘၣ်အီဘၣ်လၢၤဘၣ်မးနီၤ. ခဲခဲအံၤ ကမျၢၢ်ထံဖိကီၢ်ဖိသ့ၣ်ညါထီၣ်တၢ်ခွဲးတၢ်ယာ်တစဲးတစဲးလီၤန့ၣ် အဝဲသ့ၣ်ခံကသုၣ်ထီၣ် ခံပူၤကိၢ်ကွံထီၣ် ဘၣ်ဒုန့ၣ် အဝဲသ့ၣ်မၤအၢမၤသီနးထီၣ်ဝဲဒၣ်ကမျၢၢ်ထံဖိကီၢ်ဖိ ဒ်သိးဒီးပယီၤသုးမီၤစိရိၤလီၤ. နတဲတၢ်တဘၣ်ဘၣ်ဒု နတဲတၢ်မ့ၢ်တဘၣ်ဘၣ်ဒု နဘၣ်လဲၤအိၣ်လၢ သုးကီၢ်ရ့ၣ်ကီၢ်ဆၣ်, နတၢ်ကမၣ်တအိၣ်ဘၣ်နာ်က့ ပှၤကမၢနစဲန့ၢ်ဆူၣ်မံၤလၢ ယၤယမၤကမၣ်ဘၣ် KNU တၢ်သိၣ်တၢ်သီ ခီဖျိလၢယထီၣ်ခးဝဲဒၣ် KTLA အဃိန့ၣ် ယၤယမံၤယဲအံၤ လၢခံန့ၣ် သုယတမၤလၢၤတဂ့ၤ, ယမ့ၢ်မၤန့ၣ် ပှၤခံန့ၣ်ယရ့ တုၤလီၤတီၤလီၤ, အကမၢဝဲဒၣ်နသု အကမၢဝဲဒၣ်နသု အဝဲ စဲထိဆူၣ်မံၤလီၤမ့ၢ်နီၤ. အဝဲန့ၣ်ခီဒုန့ၣ်န့ၣ် ကီၢ်ပယီၤကီၢ်ဆၢဖှိၣ်အဝဲဒၣ် အတၢ်ပၢတၢ်ပြး မ့ၢ်အီၤလဲၣ် တၢ်ပၢဆူၣ်ပၢစိးန့ၣ် တမ့ၢ်ဝဲဒၣ်တၢ်လၢအလီၤဆီတခါဘၣ်, တၢ်လၢအလီၤကမၢကမၣ်စ့ၢ်ကီးဘၣ်. အဘၣ်လဲၣ်န့ၣ် ပဝဲဒၣ်ကညီဒီတကလုာ်စၢဖှိၣ်ကရၢစ့ၢ်ကီးန့ၣ် အဝဲပၢတၢ်ဒ်ဒ်န့ၣ်လီၤ. နီၣ်ဂံၢ်တၢ, ထံဖိကီၢ်ဖိ no voice, ထံဖိကီၢ်ဖိတၢ်ခွဲးတၢ်ယာ်ကအိၣ်လၢကတဲတၢ်ဘၣ်. Number 2, ထံဖိကီၢ်ဖိ အဝဲဒၣ် ဘၣ်ဟ့ၣ်ထီၣ်ဝဲဒၣ် အဝဲဒၣ် ဟံၣ်တဖျၢၣ်န့ၣ်ဖိတဂၤ ဟံၣ်တဖျၢၣ်န့ၣ်ဖိတဂၤ, စ့မူထါလၢတၢ်ပၢဆူၣ်ပၢစိး သးနံၣ်တပှဲၤဘၣ်နာ်က့ထၢခဲလၢာ်. အဃိန့ၣ် အာဏာရှင်အချင်းချင်းန့ၣ် တုၤလၢတဃၣ်ညါအံၤန့ၣ် အဝဲသ့ၣ်ခးလိာ်သးန့ၣ် အနၢၤတအိၣ်ဘၣ်. အိၣ်ထီၣ်တၢ်လၢကဘၣ်ကီဘၣ်ခဲထံဖိကီၢ်ဖိလီၤ. အဃိန့ၣ်ဒီးပှၤကညီအါဒံအါဂၤသူၣ်ပိၢ်သးဝးဒၣ်လၢ KTLA ဒီး KNLA ဟဲလူၤခးလိာ်သး, မူဂ့ၤဒီး အဝဲဒၣ်မူဂ့ၤလူၤခးဝဲဒၣ်ကီၤလၤဖိမ့ၢ်နီၤ ကခးန့ၢ်ထံကခးန့ၢ်ကီၢ် နဟးဃုခးဖဲတမျၢ်ပတီၢ်ဒုး က့ၤဝဲထီၣ်ကဒါဖဲနမါနံၣ်ကတၢၢ်ဖးလၢ်ဖဲ အဝဲဒၣ်မဲၢ်စီးပူၤန့ၣ် ဖဲန NUG ဝိၤကၠံ ထးနၢ် အဝဲအနံၣ်ကတၢၢ်ဖးလၢ်န့ၣ် ဘျီနက့ၤဒိးဒၢထီၣ်နီတဒၢဒီး မၤထီၣ်ပယီၤဖိမးသး အဃိန့ၣ် ခဲကဲဒုးမူဂ့ၤလူၤလဲၣ်လီၤ အပှံထီၣ်ဘၣ်တၢ်န့ၣ်မး, စကဲမူ နကီၤလၤဖိဖဲလဲၣ်, ယကီၤလၤဖိန့ၣ်အိၣ်လီၤလူၤမ့ၢ်ချၢ နမူခိၣ်စူၤယသး တၢ်အံၤတမ့ၢ်ယမၢသုလဲၤလူၤတၢ် မူခိၣ်စူၤဒီးမၤဘၣ် ကိးယၤ တၢ်နကလူၤတၢ်ဒီးလူၤသ့ မ့ၢ်ဧါ. အဃိန့ၣ် အဲၣ်ဒိးတဲသုလၢ ခဲခဲအံၤန့ၣ် ထံၣ်လၢယိၤတၢ်ကစီၣ်တခါ အဝဲနုာ်လီၤဝဲဒၣ် အပူၤကွံာ်တနၣ်ရံၣ်ဒၣ်လီၤ. လၢပယိၤတၢ်ကစီၣ်အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် လၢထါဝၤ channel န့ၣ် ကွဲးလီၤဝဲဒၣ်လၢယိၤကျိာ် ဘၣ်ဆၣ်သနာ်က့ ယ translate လၢကီၤလၤဝါကျိာ်မး Karen soldiers, KNLA PDF တဲဒၣ် the six အဝဲဒၣ် bridge အဝဲဒၣ်သုးက့ဃုလၢသုးက့လွံၢ်မး bridge 6 and 4 gather more than 700 to 1,000 soldiers to circle Karen KTLA မ့ၢ်နီၤ. အဝဲကဲဒၣ် ဝဲဒၣ် KNLA မ့ၢ်နီၤ ကညီ KNLA ဒီး PDF ပာ်ဖှိၣ်ထီၣ်သး 700 တုၤလၢ 1000 တဲဝဲဒၣ် လဲၤကဝီၤဝဲဒၣ် ကညီ KTLA လၢ more than 200 soldiers, KTLA န့ၣ် ဟီဒုန့ၣ် အဝဲ ကညီကအိၣ်ဖဲအဂၤ 200 200 ဘျဲၣ်န့ၣ်မ့ၢ်နီၤ. အဝဲကွဲးလီၤဒၣ်ဒုးပှဲၤန့ၣ်လီၤ. အဃိန့ၣ် ကွဲးလီၤဒၣ်လၢပှၤလဲၤကဝီၤဒၣ် KTLA န့ၣ် ပှၤကညီအဂၤ 700 တုၤလၢ 1000 မ့ၢ်နီၤ. KTLA န့ၣ်အိၣ်ထဲလၢအဂၤ 200 200 ဘျဲၣ်လီၤ. တၢ်ကစီၣ်ကဲန့ၣ် အဝဲသ့ၣ်လဲၤပာ်လီၤပၠးဝဲဒၣ်လၢယိၤတၢ်ကစီၣ်သန့အပူၤန့ၣ် မ့ၢ်အဝဲသ့ၣ်ဆိကမိၣ်ဒၣ် အဝဲသ့ၣ်ခးလိာ်သးကဒဲကဒဲန့ၣ် အဝဲသ့ၣ် ယိၤက proud of အဝဲသ့ၣ်ဟီဧါ, ယိၤတ proud of အဝဲသ့ၣ်ဘၣ်. ယယလၢယိၤကနီၣ်စံၣ်အဝဲသ့ၣ်လၢယိၤကီၢ်ပူၤဟီ, အဘၣ်လဲၣ်. ယိၤသးကညီၤဘၣ်အထံဖိကီၢ်ဖိ ယိၤပာ်လၢအထံလီၢ်ကီၢ်ပူၤလံ. ယိၤသးကညီၤဘၣ်အဝဲသ့ၣ်လၢထံဆၢကီၢ်ဆၢလၢမၤတၢ်နၢ်ပၢၢ်လၢဟးထီၣ်ဟးလီၤလံ. အဝဲသ့ၣ်ကဒဲကဒဲခးလိာ်သးလီၤန့ၣ် ဖျါက့ၤဝဲပျီပျီရှဲရှဲလၢလၢ အဝဲသ့ၣ်န့ၣ်တမ့ၢ်ပှၤကညီလၢလီၢ်ကီၢ်အထံအကီၢ်ဘၣ်. အဃိန့ၣ် ယိၤနာ်က့မ့ၢ်တဲလၢ သုတမ့ၢ်လၢသုလီၢ်ကီၢ်သုထံသုကီၢ်က့ၤဘၣ်. အဃိန့ၣ် သုထံဖိကီၢ်ဖိလၢယိၤကီၢ်ပူၤန့ၣ် သုကဘၣ်က့ၤကိးကဒါခဲလၢာ်န့ၣ် ပှၤကညီလၢအကဘၣ်နးဘၣ်ဖှီၣ်န့ၣ်မတဂၤလဲၣ်. အကဘၣ်နးဘၣ်ဖှီၣ်ဝဲဒၣ်န့ၣ် အဝဲထံဖိကီၢ်ဖိကမျၢၢ်လီၤ. အတဘၣ်နးဘၣ်ဖှီၣ်လၢပှၤကညီလၢဟးခးလိာ်သးတဒူၣ်န့ၣ်ဘၣ်. Thank you, good evening, thank you. အဃိသတးန့ၣ် မ့ၢ်ဘၣ်က့ၤကွၢ်ကဒါက့ၤန့ၣ် ပဝဲဒၣ်ပှၤကညီဒီတကလုာ်စၢဖှိၣ်ကရၢ 77 နံၣ်တၢ်ပၢၢ်ဆၢ အပှၤကလုာ်လီၤဖးဖုပှဲၤပှဲၤအံၤ က့ၤဆၢဖှိၣ်တဖုမးတန့ၢ်ဘၣ်န့ၣ် ဟးလူၤခးသံက့ၤဝဲဒၣ်န့ၣ်န့ၣ် သုတၢ်ပၢၢ်ဆၢဝဲအံၤမ့ၢ်အမူဒံးဧါ, အသံဒံးဧါန့ၣ်, အမူဒံးဧါ, အသံလံဧါန့ၣ် က့ၤပဲာ်ထံနီၤဖးကဒါက့ၤထံဖိကီၢ်ဖိ. ဘၣ်မနုၤလၢယတဲဒ်အံၤလဲၣ်န့ၣ်, ယထံၣ်ဝဲဒၣ်လၢတၢ်ကစီၣ်တခါဟဲလီၤလၢ KIC တၢ်ကစီၣ်အပူၤန့ၣ် ဒဲကဝီၤသၢဘ့ၣ်လၢအမ့ၢ်ဝဲနိၣ်ဖိအူပျၢ်လၢဘဲကျိၤန့ၣ် ကဘၣ်က့ၤပာ်ဖှိၣ်ထီၣ်က့ၤသးလၢခံဘ့ၣ်လီၤ. နိၣ်ဖိန့ၣ်ဘၣ်ကဖျိးက့ၤဝဲဒၣ်လၢ 5 နံၣ်အတီၢ်ပူၤ, သုတဘၣ်ဆိကမိၣ်လၢမဲၢ်လးအူမဲၢ်ရမိၢ် အဝဲဒၣ်သီခဲ ကရ့ၣ်နံၤခဲ ဘၣ်ဒုန့ၣ်န့ၣ် အဝဲဒၣ်ထါမဟ့ခဲတပၣ်လၢပှၤကျါဘၣ်တဂ့ၤ. ယိၤနာ်က့န့ၣ် တၢ်လၢ ပှၤဒဲကဝီၤဖိဝဲဟအိၣ်လၢယိၤကီၢ်ပူၤန့ၣ် သုဆိကမိၣ်န့ၣ် ယိၤတဒိးန့ၢ်ဘၣ်စ့ဘၣ်. တၢ်လီၢ်လၢသုအိၣ်လၢဒုက္ခသည်တၢ်လီၢ်န့ၣ် သုဆိကမိၣ်န့ၣ် ယိၤဒိးအိၣ် free သုဧါ. NGO UN သ့ၣ်တဖၣ်န့ၣ်န့ၣ် အဘၣ်ငါဝဲဒၣ်, တနံၣ်န့ၣ်ထဲန့ၣ်ထဲန့ၣ်, ခဲတဘ့ၣ်န့ၣ်ထဲန့ၣ်ထဲန့ၣ်, NGO က့မ့ၢ်တအိၣ်ဘၣ် UN ငါမ့ၢ်တန့ၢ်လၢၤဘၣ်န့ၣ်, တၢ်လီၢ်တၢ်ကျဲတဒူၣ်န့ၣ် သုတဘၣ်လိၣ်ဆိကမိၣ်လၢယိၤကဒိးအိၣ်သုကလီကလီတဂ့ၤ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါပှၤဒဲကဝီၤဖိအတၢ်အိၣ်သးခဲခဲအံၤန့ၣ်, လၢကီၢ်ပူၤတကပၤအီၤဒီး အိၣ်တသ့ဘၣ်. ယိၤကီၢ်တကပၤအီၤဒီး ပှၤကဟးပာ်ဖှိၣ်ထီၣ်. ဝံၤန့ၣ်ခဲခဲအံၤ ပှၤကညီလၢအိၣ်လၢ UN ပှၤကညီလၢအိၣ်လၢ UN 13 ဖျၢၣ်ကီးဒ်န့ၣ် ယိၤခ့ဝဲဒၣ်ယဲသိးဒီးလၢ မၤတၢ်မၤသ့, ဘၣ်ဒ်န့ၣ် ဟးအိၣ်လၢတၢ်ချၢန့ၣ်, ယကတဲသုတၢ်လၢပှၤကညီဖိလၢဒုက္ခသည်အပူၤန့ၣ် တမ့ၢ်ယတဲဆါပှၤဒုက္ခသည်ဘၣ်. ယၤယကဲဘၣ်ဝဲဒၣ် case worker 7 နံၣ်န့ၣ် ယသ့ၣ်ညါပှၤကညီဖိအတၢ်အိၣ်သး ပှၤကညီတနီၤနီၤန့ၣ် ခီဖျိလၢ အဟဲအိၣ်လၢကီၢ်ချၢမး အဖံးအမၤလဲၣ်န့ၣ် ခီဖျိလၢတမ့ၢ်အကစၢ်ကီၢ်ဘၣ်. အကဘၣ်မၤဝဲဒၣ်အဃိသတးန့ၣ် တနီၤနီၤန့ၣ် နါစိၤမၤဝဲဒၣ်ဟီလီၤ. အဘၣ်လဲၣ်, ပဝဲဒၣ်ပှၤကညီဖိန့ၣ် တဘၣ်သးလဲၤထီၣ်လဲၤထီဘၣ်. မ့ၢ်မူဂ့ၤန့ၣ် အမါသးပှၢ်န့ၣ် အိၣ်လၢ ဖြိဖြး, အမါဖိသၣ်လၢ NUG ဝန်ကြီးန့ၣ် အိၣ်လၢမဲၢ်စီး, ဒုတိယဝန်ကြီး လဲၤပျဲၢ်အမဲာ်သၣ်ဝံၤ ပှ့ၤကါန့ၢ်ဟံၣ်န့ၢ်ဘျီဒုန့ၣ်န့ၣ် ခဲခဲအံၤန့ၣ် နိးထွဲထီၣ်အသးလၢ NUG အစိုးရအကျါလံ. သုးခိၣ်တဒူၣ်အံၤန့ၣ် အမါအါ လဲၤဒုးပယီၤခီဒုန့ၣ်န့ၣ် အကျိချံတအိၣ်ဘၣ်, ပှၤသုးဖိတအိၣ်ဘၣ်, ဘၣ်ဟးထၢန့ၢ်ဆူၣ်ပှၤဒံၣ်ပှၤဖိ, မ့မ့ၢ်လၢဟးခးကဒါအပှၤကလုာ်ခီဒုန့ၣ် အပှၤသုးဖိတဒူၣ်န့ၣ် သူကတြူၢ်ပာ်, ကျိချံညါန့ၣ် ခးညါန့ၣ် မ့ၢ်ထံၣ်ပှၤညီတုၤလဲၤထံၣ်တုၤလဲၤသ့ၣ်ညါဘၣ် ခးတရူၢ်ညါန့ၣ် ပှၤသုးဖိဒီးဘၣ်ယၤလၢညါခါဒီး ကနဲလၢဘၣ်ဟးဒုးတၢ်ဘၣ်ပျံၤတၢ်ဖုးတၢ်န့ၣ် ထံၣ်ချီတကဲယဲၢ်. ပှၤသုးဖိကဲကဲအံၤ ဆၣ်မ့ၢ်ထီၣ်တဖီ, မ့ၢ်ထီၣ်တပျ့ဘျီန့ၣ် ထံၣ်န့ၣ်အချီလီၤ. အမါန့ၣ်ကဘၣ်အိၣ်ဝဲဒၣ် လၢမါဖိသၣ်မါသးပှၢ် အဝဲသ့ၣ်အတၢ်အိၣ်မူမ့ၢ်နီၤ. အဃိန့ၣ် ပကစးတဲဒၣ်လၢဘဲ အဝဲဒၣ်ဒဲကဝီၤတၢ်ဂ့ၢ် ပဝဲဒၣ်ပှၤကညီဖိန့ၣ် တဘၣ်သးလဲၤထီၣ်လဲၤထီဘၣ်နီၣ်ဂံၢ်တၢ. အအံၤ လၢပှၤဟဲကိးအညီလၢဒဲကဝီၤပူၤလဲၤမၤတၢ်မၤလၢဘီကီးန့ၣ် တၢ်လၢယထံၣ်ဘၣ်သ့ၣ်တဖၣ်န့ၣ်န့ၣ် တၢ်မၤယဲသိးလါမံယဲကျိာ်ဒုမ့ၢ် တၢ်သးမ့ၢ်တအိၣ်ဘၣ်န့ၣ် အတကဲဘၣ် ပတတဲနီတမံၤဘၣ်. အဝဲန့ၣ်ခီဒုန့ၣ် human being လူသားတစ်ယောက်အနေနဲ့ ကိုယ်ချင်းစာတယ် ဘာမှမဖြစ်ဘူး. တနီၤနီၤန့ၣ် အဝဲလဲၤမၤတၢ်မၤလၢကဲသိးဒီးလၢ ပှၤတ့ဟံၣ်တ့ဃီမတၤဒုသ့ၣ်န့ၣ် တနံၤန့ၣ်လွံၢ်ပီၢ်, ဘၣ်ဆၣ်နာ်က့ဘၣ်မၤဝဲဒၣ်ဒီနံၤကျၢၤ, တနံၤန့ၣ် 8 နၣ်ရံၣ်, တနီၤနီၤန့ၣ်လဲၤမၤတကဲဘၣ်. ဟးကအံၣ်ဟးကအိၣ်, လဲၤတၢ်တလါဒံးလီၤ ဟးက့ၤထံၣ်ဖျီ, ပှၤလဲၤမၤတၢ်မၤညါအဂၤ 500 န့ၣ် တုၤလၢအိၣ်တ့ၢ်က့ၤထဲလၢအဂၤ 10 ဘျဲၣ်န့ၣ် သုဆိကမိၣ်ပၠးစါ, ပှၤဒိၣ်ခါသဲးအတၢ်အိၣ်မူ ယဲဘၣ်မနုၤအဃိသတးလၢယတဲလၢပှၤကညီဖိန့ၣ် အ behind အအိၣ်လၢကလုာ်ဂၤခဲလၢာ်အလီၢ်ခံလဲၣ်န့ၣ်, အအိၣ်လၢ ချင်း လီၢ်ခံ, ကချင် လီၢ်ခံ, ပယီၤလီၢ်ခံ, ရခၢၣ်လီၢ်ခံ, မိၢ်လီၢ်ခံ, ကယဲၢ်မ့ၢ် အဝဲဒၣ်ကလုာ်ဒူၣ်အိၣ်လၢ ကီၢ်ပယီၤပူၤန့ၣ် ပဝဲဒၣ်ကရင်လူမျိုးန့ၣ် နောက်ကျဆုံးပဲ. နီၣ်ဂံၢ်တၢတခဲတၢ်ဘၣ်. နီၣ်ဂံၢ်ခံ ယမ့ၢ်အီၣ်ဘၣ်တနံၤဂီၢ်တနံၤဂီၢ်န့ၣ်ဘၣ်လီၤ. ယတဆိကမိၣ်လၢခါဆူညါယကဘၣ်အိၣ်မူကဲလဲၣ်ဘၣ်. ခွံအဂၤကယၤ အဂၤတကယၤန့ၣ် 90 အိၣ်ယဲန့ၣ်, နကထံၣ်ထဲ 10 လီၤ. အကအိၣ်ကဲသိးဒီးလၢ ပ ပှၤအကကွၢ်လိတၢ် အဃိန့ၣ် ဘၣ်မနုၤအဃိသးလၢယတဲဒ်လဲၣ်, ဒဲကဝီၤမ့ၢ်ပံးဘၣ်ဖုးသၢပျၢၤ, ပပှၤကညီဖိန့ၣ် မ့ၢ်ဟ့ၣ်အီၤတၢ်ဖံးတၢ်မၤလၢမၤတၢ်မၤလၢ မ့မ့ၢ်လၢပှၤကညီလၢကီၢ်ပယီၤဟဲထီၣ်တဒူၣ်န့ၣ်ဒ်ယတတဲဘၣ်. ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်လုၢ်အီၣ်သးသမူသ့ၣ်ညါဒၣ်, ပှၤဒိၣ်ခါသ့ၣ် ယဟဲအိၣ်လၢယအိၣ်လၢဒိၣ်ခါသ့ၣ်လီၤ. ပှၤဒိၣ်ခါသ့ၣ်လၢ မံဂဲၤဆၢထၢၣ်အီၣ်အိၣ်တဒူၣ်န့ၣ် အမၤတၢ်မၤတမုာ်ဘၣ်. အဘၣ်သးအိၣ်ဒိၣ်ခါသ့ၣ်လီၤ. အတဘၣ်သးဃုအကျဲလၢအသီဘၣ်အိၣ်ဒီဒူၣ်လီၤ. အဂၤ 100 န့ၣ် 90. အယတဲဒၣ်ဒ်အံၤန့ၣ် ပှၤဒိၣ်ခါသ့ၣ်ကဟဲထီဒါယၤဒီဒူၣ်လီၤ. ဘၣ်ဆၣ်သနာ်က့ ယတဲတၢ်မ့ၢ်တၢ်တီ. ယအဲၣ်ဒိးတဲပှၤကညီဖိသ့ၣ်တဖၣ်န့ၣ် ကွၢ်လိတၢ်လၢအလဲၤထီၣ်လဲၤထီ ပှၤမ့ၢ်ဒိးမၤနသုတၢ်လၢတၢ်ချၢသ့ၣ်ဂ့ၤန့ၣ် တၢ်ခွဲးတၢ်ယာ်အိၣ်ဒ်လဲၣ်, သုကဘၣ်တူၢ်ဆါသးမၤ သုကလဲၤဒွးစ့လၢကီၢ်ချၢစ့, သုဝဲသုမၤတၢ်မၤတနံၤအနၣ်ရံၣ် 10 န့ၣ်, တနံၤ, သုမၤတၢ်မၤတနံၤန့ၣ် 10 နာ်က့န့ၣ် လၢစ့ယိၤန့ၣ်သၢပီၢ်, ပှၤတဒွးဒၣ်ယတဲန့ၣ်ဘၣ်. ဝဲပလီၤဟံၣ်လဲလၢ dollar, ပန့ၢ်လါလဲလၢ dollar. သုဝဲန့ၣ် သုလီၤတၢ်ဘူးတၢ်လဲလၢစ့ယိၤ, သုန့ၢ်လါလဲလၢစ့ယိၤ. ထံကီၢ်ကိးဘ့ၣ်န့ၣ်န့ၣ် အဝဲဖဲးလီၤသးဘၣ်လီၤ. အဃိန့ၣ်ဒီး ဟ့ၣ်ကူၣ်ဟ့ၣ်ဖးဝဲဒၣ်ပှၤဒဲကဝီၤဖိသ့ၣ်တဖၣ်န့ၣ်, အိးထီၣ်သုမဲာ်သၣ်ချံ, ခဲခဲအံၤန့ၣ် ထံဂၤကီၢ်ဂၤတၢ်မၤစၢၤလီၤစှၤခီဖျိလၢ ထံကီၢ်အါဘ့ၣ်ဘၣ်ကီဘၣ်ခဲကဲသိးဒီးသုအါထီၣ်က့လီၤ. သုကဘၣ်ဂုာ်ကျဲးစၢးဆၢထၢၣ်လၢသုကစၢ်ခီၣ် လဲၤမၤတၢ်မၤတန့ၢ်ဘၣ်သ့ၣ်တဖၣ်န့ၣ်ခီဒုန့ၣ် ပတတဲဘၣ်. ဘၣ်ဆၣ်သနာ်က့တဘျီခီပှၤဒိၣ်ခါသ့ၣ်န့ၣ် ကၢၣ်ဘၣ်ထွဲ, ပှၤကညီလၢအခုဖံးခုမၤန့ၣ် အကလီၤဒိလီၤဝံၤတုၤလၢဘုသးတပူတအိၣ်ဘၣ်န့ၣ် တအိၣ်ဘၣ်. လဲၤကျီသ့ၣ်မုၢ်သ့, လဲၤကျီဝၣ်သ့, လဲၤဃုတၢ်ဒိးတၢ်လၢ်ဟဲက့ၤဆါသ့, ဟးတူၢ်ငါယီၤဝ့ၤယီၤဝီၤတၢ်, ဟးတူၢ်ငါယီၤဝ့ၤယီၤဝီၤတၢ်လၢအံၤလၢန့ၣ်သ့ၣ်သ့, တနီၤနီၤန့ၣ် တဘၣ်သးမၤနီတစဲးဘၣ်လီၤ. ဃုစံးပှၤယဲလၢမုၢ်ထီၣ်တစဲးမုၢ်တစဲး ဆါအီၣ်တၢ်လၢအံၤတစဲးလၢန့ၣ်တစဲး, မၤဝဲသ့တနီၤနီၤန့ၣ် ကၢၣ်လီၤ. အဃိန့ၣ် အဲၣ်ဒိးတဲသုလၢသုစဲးကၢၣ်တန့ၢ်လၢၤဘၣ်မး. အတၢ်တူၢ်ဆါသးအီၤဒီးတအိၣ်ဘၣ်. မ့ၢ်တူၢ်ဆါသးတစဲးန့ၣ် ဘၣ်သးတဲအါဒၣ်. မ့ၢ်တူၢ်ဆါသးတစဲးန့ၣ် အဲၣ်ဒိးလၢ အဝဲဒၣ် ပဒိးပဒ့ၣ်ဒၣ်, ပတၢ်အိၣ်မူအပူၤန့ၣ် ဘၣ်လဲၤခီဖျိတၢ်ကီတၢ်ခဲကိးဂၤဒဲးလီၤ. သုတဘၣ်မုၢ်လၢ်တၢ်လၢသုခိၣ်သုနၢ်အိၣ်နီတဂၤတဂ့ၤ. ခဲခဲအံၤန့ၣ် ပှၤမၤတၢ်ပၢၢ်ဆၢလၢပှၤတဲသုလၢဟဲအိၣ်ပာ်ဆိလၢဒဲကဝီၤအပူၤ, ပကဒုးန့ၢ်သုထံသုကီၢ်န့ၣ် ပှၤလဲၤခူၣ်သုထူခူ, ပှၤလဲၤခူၣ်သုထူသုလွဲလၢာ်လံ. ပှၤလဲၤကျီသုသ့ၣ်သုဝီၢ်ဒီးလၢာ်လံ. လၢသုကက့ၤအိၣ်မးန့ၣ် သုကသူၣ်ထီၣ်ဟံၣ်တဖျၢၣ်မးန့ၣ် ဝၣ်တအိၣ်သ့ၣ်တအိၣ်လၢၤဘၣ်. အဃိန့ၣ် သုကဘၣ်ကၠီၣ်ထီၣ်သုမဲာ်. ပှၤလၢကဒုးန့ၢ်သုထံသုကီၢ်သ့ၣ်တဖၣ်န့ၣ် ကဲကဲခးလိာ်သးကဒဲကဒဲလီၤ. သုကမုၢ်လၢ်မတၤဒုလၢပှၤသ့ၣ်တဖၣ်န့ၣ်အအိၣ်လဲၣ်. ပပှၤကညီဖိကဒဲကဒဲခးလိာ်သးမးမ့ၢ်တကတၢၢ်ဘၣ်န့ၣ်, သုန့ၣ်, သုကလဲၤပူၤဖျဲးအီၤလၢဒိၣ်ခါသဲးပူၤဒ်လဲၣ်. ပှၤလုၢ်အီၣ်သုအနံၣ် 50 လံ. ပှၤဟ့ၣ်သုတၢ်ခွဲးတၢ်ယာ်ဖဲလဲၣ်ဖဲလဲၣ်န့ၣ် သုကဘၣ်ဟံးန့ၢ်. သုမ့ၢ်တသ့ၣ်ညါဟံးတၢ်ခွဲးတၢ်ယာ်ဘၣ်ဒီး, သုကအံၣ်နာ်က့န့ၣ် တၢ်သးကညီၤတအိၣ်လၢသုဖီခိၣ်လၢၤဘၣ်. အဘၣ်လဲၣ်, သုအိၣ်ယိၤကီၢ်ပူၤဒီး တမ့ၢ်သုအိၣ်ဘၣ် free ဘၣ်. UN ဘၣ်ဟ့ၣ်စ့လၢဒဲကဝီၤ တဘ့ၣ်တဘ့ၣ်န့ၣ် ထဲလဲၣ်သုတသ့ၣ်ညါဘၣ်. နဟးအိၣ်ပှၤဟီၣ်ခိၣ်လီၢ် free န့ၢ်ပှဲၤဂၤလဲၣ်. တန့ၢ်ဘၣ်. အဃိန့ၣ် သုအိၣ်လၢဒဲကဝီၤပူၤနာ်က့န့ၣ် သုကဘၣ်ကၠီၣ်မဲာ်ကၠီၣ်နါဘၣ်ဃးဒီးထံရူၢ်ကီၢ်သဲးစ့ၢ်ကီးလီၤ. ယအိၣ်လၢဒိၣ်ခါသဲးအပူၤလီၤ. ယန့ၢ်အီၣ်စက့ဘၣ်နာ်က့ ယမ့ၢ်ဆဲးလီၤ ယမ့ၢ်ဆၢန့ၢ်စ့လၢကီၢ်ချၢ. ပှၤမ့ၢ်ဖျိးဒိၣ်ခါသဲးန့ၣ် သုမ့ၢ်ကမၤစၢၤသုကိးဂၤဒဲး သုမ့ၢ်မၤစၢၤသုတန့ၢ်ဘၣ်. အဃိန့ၣ် ယအဲၣ်ဒိးတဲသုလၢ ခဲခဲအံၤန့ၣ် ဒ့ယံာ်ဒီး ယိၤဒ့မၤဃံးထီၣ်ဒိၣ်ခါသဲး တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိန့ၣ် ပှၤကညီဖိသ့ၣ် အာရုံစိုက်လၢသုခိၣ်သုနၢ်တၢ်ဖံးတၢ်မၤ, အာရုံစိုက်လၢသု သုထံရူၢ်ကီၢ်သဲး သုပှၤကညီဖိအတၢ်လဲၤကျဲ ကမျၢၢ်န့ၣ်ကဘၣ်ဘှီခိၣ်နၢ်လီၤ. သုတဲလၢပၢတဂၤပၢထီၣ်ဝဲတဘၣ်နီတမံၤဧါ, သုအိၣ်ပ့ၤစလဲၤခးအဃိသတးန့ၣ်, ခဲခဲအံၤန့ၣ် သုထံသုကီၢ်န့ၣ်, ယိၤကီၢ်သုအိၣ်မ့ၢ်တန့ၢ်ဘၣ် သုက့ၤအိၣ်သုထံသုကီၢ်တန့ၢ်လၢၤဘၣ်. အဘၣ်လံ, ပှၤဆါလီၤသုကီၢ်လၢတရိးစုပူၤလၢာ်လံ. ဖဲလၢအိၣ်တ့ၢ်ဒံးတက့တခီန့ၣ်, သုကဘၣ်ဂဲၤဆၢထၢၣ် တၢ်လၢယိၤလၢပယီၤန့ၣ် တမ့ၢ်အလီၤဆီလိာ်သးဘၣ်. အဃိန့ၣ် သုကကွၢ်လၢ KNU မၤထီၣ်ဝဲ KTLA မၤထီၣ်ဝဲ BGF မၤထီၣ်ဝဲ KNA မၤထီၣ်ဝဲ DKBA မၤထီၣ်, ပဝဲဒၣ်ပအိၣ်လၢဒိၣ်ခါသဲးပူၤ, တၢ်လီၢ်တၢ်ကျဲလၢတဂၢၢ်တကျၢၤဘၣ်န့ၣ်, နလဲၤထီၣ်လဲၤထီတန့ၢ်ဘၣ်. သုကဘၣ်ဂုာ်ကျဲးစၢးမၤန့ၢ်မတၤမနုၤလဲၣ်. သုကဘၣ်ဂုာ်ကျဲးစၢးမၤန့ၢ်က့ၤသုကနီၢ်ကစၢ်တၢ်ခွဲးတၢ်ယာ်. သုမ့ၢ်အိၣ်လၢသုကစၢ်တၢ်လီၢ်တၢ်ကျဲန့ၣ် မတဂၤမးလဲၤနီၢ်စံၣ်သုတဘူၣ်ဘၣ်. ခဲခဲန့ၣ် သုအိၣ်လၢပှၤတၢ်လီၢ်တၢ်ကျဲအဃိန့ၣ် ပှၤလဲၤနီၢ်စံၣ်သု. ပှၤန့ၣ်မ့ၢ်နီၢ်လီၤသုလၢထံကျိဝၢ် သုကဘၣ်က့ၤထံကျိဝၢ်လီၤ. မ့မ့ၢ်လၢသုကစၢ်ဟံၣ်ပူၤန့ၣ် မတၤလဲၤနီၢ်လီၤသုကန့ၢ်လဲၣ်. အဝဲန့ၣ်သုကဘၣ်သ့ၣ်ညါ. ပှၤဒိၣ်ခါသဲးအါဂၤ ပှၤအိၣ်လၢဒဲကဝီၤပူၤသ့ၣ်တဖၣ်န့ၣ်န့ၣ် တဲဝဲဒၣ်ဒ်လဲၣ်. ပဝဲဒၣ် ပလဲၤဖံးလဲၤမၤတသ့ဘၣ်မတၤဒ်လဲၣ်, တနီၤနီၤန့ၣ်အကၢၣ်, စုတဟိးတမုာ် ခီၣ်ဟိးတမုာ်ဘၣ်. အ့ၣ်သးတဖျၢၣ်ခူၣ်တမုာ်ဘၣ် အိၣ်ဒီဒူၣ်. ခီဖျိလၢပအိၣ်မူယဲန့ၣ်အဃိသတးန့ၣ် ပခိၣ်ပနၢ်န့ၣ် အတခဲဘၣ် အါဘၣ်လဲၣ်. ဖဲယကမၤပှၤသ့ၣ်တဖၣ်တသ့ၣ်ညါဘၣ်. ဖဲယကမၤပှၤသ့ၣ်တဖၣ်အံၤ အတခဲဘၣ် အါဘၣ်လဲၣ် အတကျၢၤဘၣ်. ပှၤတပာ်ဝဲ ပှၤကပာ်ဝဲလၢပှၤတကျၢၤဘၣ်စရီပူၤထီဘိန့ၣ် ပတဒိးန့ၢ်ဘၣ်ပတၢ်ခွဲးတၢ်ယာ်နီတဘျီဘျီဘၣ်. အဃိန့ၣ် အဝဲဒၣ်ကၠီၣ်ထီၣ်သုမဲာ် ကၠီၣ်ထီၣ်သုနါ, အဝဲ 5 နံၣ်တုၤ ယဆိကမိၣ်န့ၣ် 5 နံၣ်တုၤလၢအနံၣ် 10 န့ၣ် ဒိၣ်ခါသဲးအိၣ်လၢၤဘၣ်မး. မ့မ့ၢ်လၢတၢ်အိၣ်သးယဲအံၤန့ၣ်, ဝံၤန့ၣ်ကီၢ်ပယီၤန့ၣ် တၢ်ပၢတၢ်ပြးကဂၢၢ်ထီၣ်ဘၣ်. ထံကီၢ်လၢတၢ်ပၢတၢ်ပြးမ့ၢ်ဂၢၢ်န့ၣ် အထံဖိကီၢ်ဖိဘၣ်ကီဘၣ်ခဲ ထံကီၢ်တဘ့ၣ်တတူၢ်လိာ်ဘၣ်. အဝဲန့ၣ်သုကဘၣ်သ့ၣ်ညါ. အဃိန့ၣ် နက့ၤကွၢ်မး ခဲကဲအံၤ သု ပှၤဖီၣ်စုကဝဲၤတဒူၣ်န့ၣ် က့ၤခးလိာ်သးလီၤဒီး သုအိၣ်လၢဒိၣ်ခါသဲးတဘူၣ်န့ၣ် သုတမ့ၢ်လၢသုခဲတၢ်က့ၤဘၣ်. သုအိၣ်လၢသုတၢ်အိၣ်မူလၢသုကစၢ်ကဲး တၢ်လၢပထံပကီၢ်န့ၣ် ပကဘၣ်ဂဲၤလိာ်ကိးဂၤဒဲးလီၤ. အိၣ်လၢဒိၣ်ခါသဲးဂ့ၤ, အိၣ်လၢထံဆၢကီၢ်ဆၢ, အိၣ်လၢကီၢ်ပူၤမ့ၢ်ဂ့ၤ, သုဟဲအိၣ်လၢဒိၣ်ခါသဲးခီဖျိလၢကီၢ်ပူၤတၢ်တမုာ်ဘၣ်အဃိန့ၣ် သုဟဲအိၣ်ဘၣ်ဒိၣ်ခါသဲးလီၤ. တမ့ၢ်လၢသုဟဲအိၣ်ဘၣ်ဒိၣ်ခါသဲးန့ၣ် သုကအိၣ်ဘၣ်လၢယိၤကီၢ်ပူၤတစိၤသးဘၣ်. တမ့ၢ်တၢ်ဂၢၢ်တၢ်ကျၢၤလၢသုဂီၢ်ဘၣ်. အဃိန့ၣ် သုကဘၣ်ကျၢၤသ့ၣ်ညါဟံးန့ၢ်ဝဲဒၣ် တၢ်ခွဲးတၢ်ယာ်လၢသုကဒိးန့ၢ်ဘၣ်. ပှၤဒိၣ်ခါသဲးတနီၤနီၤန့ၣ် အဝဲတဲယဲ, ပှၤမ့ၢ်လဲၤတဲလီၤဝဲသ့ၣ်ပှၤ, ဝဲပတကျၢၤဒီး, ဝဲပတသ့ၣ်ညါ, ဝဲပတကျၢၤအိၣ်မူယဲန့ၣ်တဂ့ၤ. တၢ်တဒူၣ်န့ၣ်တဒိးလဲၤထီၣ်လဲၤထီနၤဘၣ်. ပမ့ၢ်မၤကျၢၤသးန့ၣ် ပကျၢၤကိးဂၤဒဲးလီၤ. ပမ့ၢ်တမၤကျၢၤသးဘၣ်န့ၣ် ပတကျၢၤနီတဂၤဘၣ်. ဝံၤန့ၣ် ပကဟးသါလၢပှၤနါဒ့ခံန့ၣ် ပှၤမ့ၢ်ထုးတပျၢ်ပှၤ oxygen န့ၣ် ပကသါတန့ၢ်လၢၤဘၣ်. သုက့ၤကွၢ်အီၤဖီၣ်စုကဝဲၤသ့ၣ်တဖၣ်လၢတဲလၢမၤလၢထံကီၢ်ဒီးပှၤကလုာ်အဂီၢ်န့ၣ် သုကွၢ်ဝဲအမၤလၢသုဂီၢ်ပှဲၤဖုလဲၣ်. အကဲဘျုးကဲဖှိၣ်လၢသုဂီၢ်န့ၣ် ပှဲၤဖုလဲၣ်. ဝံၤန့ၣ် အဝဲသ့ၣ်မၤတၢ်ပၢၢ်ဆၢနံၣ်ပှဲၤပှဲၤအံၤန့ၣ်လၢ ဒဲကဝီၤပအိၣ်ထီၣ်နံၣ် 50 လံန့ၣ်, ဟဲကွဲက့ၤဝဲဒၣ်ဒဲကဝီၤန့ၣ်တဘ့ၣ်ဘ့ၣ်လံဧါ. လၢအဖီခိၣ်န့ၣ် အါထီၣ်ပၠးဒံး ဒုက္ခသည်. အဃိန့ၣ် သုတဘၣ်အိၣ်မံသခ့မံသပ့ၤဘၣ်. သုကဘၣ်ဂဲၤဆၢထၢၣ်ဃုထံၣ်တၢ်မ့ၢ်တၢ်တီ, သုကဘၣ် pressure ခိၣ်နၢ်လၢ မၤတၢ်တတီတလိၤဘၣ်သ့ၣ်တဖၣ်န့ၣ် ဒူဒူလီၤ. သုကျါန့ၣ် ပှၤခိၣ်နၢ်မ့ၢ်အိၣ်ဂၤ 10 န့ၣ် အတီအလိၤအိၣ်တဂၤလဲၣ်. လၢအဝဲခွံဂၤလုၢ်ဘၢအီၤ, အကဂဲၤဆၢထၢၣ်လၢတၢ်မ့ၢ်တၢ်တီလၢကျဲတဘိဖဲလဲၣ်, အလိၣ်ဘၣ်နသု, အလိၣ်ဘၣ်ထံဖိကီၢ်ဖိဂံၢ်ဘါ. တၢ်မ့ၢ်သးပှၤမ့ၢ်ဟ့ၣ်သု တၢ်ခွဲးတၢ်ယာ်လၢသုကလဲၤမၤတၢ်မၤန့ၣ် ဝံသးစူၤဟံးန့ၢ်တၢ်ခွဲးတၢ်ယာ်. သုထံလီၢ်ကီၢ်ပူၤန့ၣ် လၢအကမုာ်ထီၣ်ဒုတအိၣ်ဘၣ်. 5 နံၣ်အတီၢ်ပူၤတမုာ်ထီၣ်ဘၣ်, အနံၣ် 10 အတီၢ်ပူၤတမုာ်ထီၣ်ဘၣ်. ဘၣ်မနုၤလၢယသ့ၣ်ညါလဲၣ်. ပှၤမၤတၢ်ပၢၢ်ဆၢကဒဲကဒဲလၢ NUG အကျါမ့ၢ်ဂ့ၤ, KNU အကျါမ့ၢ်ဂ့ၤ, ပှၤကညီဖိကဒဲကဒဲအကျါမ့ၢ်ဂ့ၤ, ရခၢၣ်အကျါမ့ၢ်ဂ့ၤ, အဝဲသ့ၣ်န့ၣ် တၢ်ဘၣ်ဂံာ်ဂူာ်အိၣ်တကးဘၣ်န့ၣ် ကဲထီၣ်တၢ်လီၤမုၢ်လီၤဖး. အတဖုမးတဃူဘၣ်. အအံၤလါ 7 လါဖဲ 31 သီ, သုခိၣ်သုနၢ်တဲလၢကလဲၤလၢကီၢ်ပယီၤကီၢ်ဆၢဖှိၣ်, ဘၣ်ဆၣ်သနာ်က့န့ၣ် အကလဲၤလၢကီၢ်ပယီၤကီၢ်ဆၢဖှိၣ်လၢမၢ်စူၣ်ကံၤအဂီၢ်လီၤန့ၣ်, သုကညီကီၢ်ကယဲၢ်မ့ၢ်တၢ်သူၣ်ထီၣ်န့ၣ် ပှၤခဲမၤလီၤဘျဲးခဲလၢာ်လီၤ. အဖဲဖဲန့ၣ်မး သုကထံၣ်ဘၣ်လၢသုခိၣ်သုနၢ်န့ၣ် မ့ၢ်အအဲၣ်သုမ့ၢ်အအဲၣ်ပယီၤလဲၣ်န့ၣ် သုကသ့ၣ်ညါဘၣ်စၢဖဲန့ၣ်လီၤ. အအံၤကဲသိးဒီး PDF သ့ၣ်တဖၣ်ကထီဒါ KTLA န့ၣ် KNU ဟ့ၣ်ပာ်ဝဲဒၣ် သွံလီၤဃာ်န့ၢ်ဝဲဒၣ်အခိၣ်နူာ်ကိးပူၤလၢမနုၤလဲၣ်. KTLA န့ၣ် မၤပယီၤတၢ်မၤတဲဒၣ် အမါသကွၢ်လၢမ့ၢ် online တဲန့ၢ်ဝဲဒ်န့ၣ်, ဝံၤန့ၣ် KTLA န့ၣ် တဲဝဲဒၣ် အတၢ်ထီဒါဝဲဒၣ်တၢ်ပၢၢ်ဆၢ အလံၣ်န့ၢ်ဝဲဒ်န့ၣ်. အဃိန့ၣ် လၢတၢ်လဲၤခး KTLA န့ၣ် ပာ်လၢ PDF န့ၣ်လၢ အဝဲသ့ၣ်လံၣ်န့ၢ်ဝဲဒၣ်ဒ်န့ၣ်. အန့ၣ်သုက့ၤဆိကမိၣ်ကဒါစး သုအိၣ်လၢဒိၣ်ခါသဲး, ခဲခဲအံၤန့ၣ် တၢ်ဃ့းတၢ်စ့ၤဒီး တၢ်အီၣ်တၢ်အီတန့ၢ်ဘၣ်အယ့ပူၤ, တၢ်ခဲလၢာ်ခဲဆ့ တုၤလၢတၢ်လီၢ်တၢ်ကျဲတၢ်ဃ့းထီၣ်န့ၣ်န့ၣ် သုပှၤကလုာ်ခးလိာ်သးမးသုတတြီဘၣ်. သုပှၤကလုာ်ခံဖုအ့ၣ်လိာ်သးနာ်က့ တထံၣ်ကမျၢၢ်တဂၤအါထီၣ်ကိာ်ပူၤလၢ ခးလိာ်သးတဂ့ၤ ဖးအိၣ်လၢဒိၣ်ခါသဲးဘျဲလံတဘျီမးတအိၣ်ဘၣ်. အဃိန့ၣ် သုတၢ်လၢဒိၣ်ခါသဲးက့လီၤ. သုတလီၢ်ကီၢ်တၢ်သဘျ့က့ဘၣ်. နီၢ်နီၢ်သုပှၤကလုာ်လၢဖီၣ်စုကဝဲၤကဒဲကဒဲကဲအံၤန့ၣ် အ့ၣ်လိာ်သးန့ၣ် လၢတၢ်ဃ့းတၢ်စ့ၤထီၣ်ကဲန့ၣ် သုကဘၣ်အိးထီၣ်သုမဲာ်သၣ်ချံလၢ သုကဘၣ်ဃ့ထီၣ်တၢ်ဃူတၢ်ဖိးလၢခိၣ်နၢ်အအိၣ် ခိၣ်နၢ်လၢမ့ၢ်တဒိကနၣ်သုဘၣ်တဒူၣ်န့ၣ် မ့ၢ်ဝဲဒၣ်ခိၣ်နၢ်လၢတမ့ၢ်လၢအဒိကနၣ်ထံဖိကီၢ်ဖိကလုာ်ဘၣ်, ဒီးတမ့ၢ်ဝဲဒၣ် democracy ခိၣ်နၢ်ဘၣ်. သုလီၢ်ကီၢ်တၢ်သဘျ့ဒီး သုလီၢ်ကီၢ်တၢ်ဃူတၢ်ဖိးဒီး သုကိးတတြီထီၣ်တဘူၣ် ပှၤမၤအီၣ်ဆၣ်တဒူၣ်န့ၣ် မၤဝဲလဲၤလိာ်န့ၣ်, သုတဒူၣ်န့ၣ် သုစံးဝဲလဲၤလိာ်န့ၣ်, သုတဒူၣ်န့ၣ် သုဘၣ်အိၣ်သံလိာ်သးဖဲ ဒဲကဝီၤအပူၤန့ၣ်, ကဲသိးဒီးဖိၣ်ဃဲန့ၣ် မိၢ်တအိၣ်ပၢ်တအိၣ် တၢ်အီၣ်တအိၣ် မတၤဒုတအိၣ် ကဲသိးသဒၢစါန့ၣ် အဘၣ်လီၤ. တၢ်လၢသုမိၣ်န့ၢ်သးလီသုကိးတတြီတဘူၣ် နသုတမ့ၢ်ထိၣ်မိၢ်အူ, ပှၤ represent နသုလၢကဲဝဲဒၣ် ကညီဒီတကလုာ်စၢဖှိၣ်ကရၢ, ပှၤ represent သုလၢ DKBA, ပှၤ represent ကညီဖီၣ်စုကဝဲၤလၢ KNA, KTLA ဒီဒူၣ်ဒီး ပှၤတဒူၣ်န့ၣ် တအိၣ်ဃူအိၣ်ဖိးဘၣ်န့ၣ် သုဘၣ်မၤဃူမၤဖိးန့ၢ်သု, အဝဲအံၤ သုမၤဒ်သိးလၢထံဂ့ၢ်ကီၢ်ဂ့ၢ်န့ၣ် တဘၣ်ဆဲးလိာ်သးလၢသုဘၣ်. သုပူၤဖျဲးထီၣ်ကန့ၢ်ဧါ. အဃိန့ၣ် အဲၣ်ဒိးတဲဘၣ်သးပှၤဒဲကဝီၤဖိသ့ၣ်တဖၣ်န့ၣ်န့ၣ်လၢ အဲၣ်ဒိးဟ့ၣ်ကူၣ်ဟ့ၣ်ဖးသုဒ် သုမ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢလဲၤမၤတၢ်န့ၣ် ကအံၣ်တဂ့ၤဝံသးစူၤ လဲၤမၤ ဝံၤန့ၣ် ပှၤမ့ၢ်ဒုးအိၣ်သုလၢသဝီတဖျၢၣ်ဂ့ၤတဖျၢၣ်ဂ့ၤလၢယိၤကီၢ်ပူၤလၢ သုအိၣ်သ့ သုတတီၢ်သုဟံၣ်သ့ သုဖံးတၢ်မၤသ့န့ၣ် အိၣ် ဟးထီၣ်လၢဒဲကဝီၤပူၤန့ၣ် ဒဲကဝီၤန့ၣ် တယံာ်ဘၣ်ပှၤဖျိးသ့လီၤ. ဟံးန့ၢ် ဝံၤန့ၣ် သုခိၣ်သုနၢ်မၤတဘၣ်ဘၣ် ခးလိာ်သးလဲလိာ် အ့ၣ်လိာ်သးလဲလိာ် သုအီၤသု သုတတဲနီတမံၤဘၣ် သုကွၢ်ကဲဒီးယဲန့ၣ်လီၤဒုး တၢ်ဃူတၢ်ဖိးမ့ၢ်တအိၣ်ဘၣ်ဒီး နသုနာ်က့သုကဘၣ်ဟးကဲပှၤကုၢ်လၢယိၤကီၢ်ပူၤ တစိၤလၢသုသးတကးဒံးဘၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ် လၢသုဒံၣ်သုဖိဂီၢ်ဒီးတအိၣ်ဘၣ် သုကဘၣ်ဟးကဲဝဲဒၣ်ထိၣ်မိၢ်အူတစိၤသးလီၤ. အအံၤမ့ၢ်လၢအူမ့ၢ်ရၤမိၢ်န့ၣ် ကက့ၤကဲထီၣ်တဖျၢၣ်ဃီသ့ဒံး, ခီကွၢ်ပၠး, တၢ်တမ့ၢ်သုတၢ်လီၢ်တၢ်ကျဲ, ဖဲပှၤကညီစံၣ်သုသုကဘၣ်စံၣ်လီၤ. အိးထီၣ်သုမဲာ်ယတဲသု, ယတတဲလၢအကၢၣ်ခဲလၢာ်ဘၣ်ပှၤဒဲကဝီၤဖိန့ၣ်, ယအဲၣ်ဒိးလၢအဝဲသ့ၣ်သ့အိးထီၣ်အမဲာ်, အိၣ်ခံးသူဖဲန့ၣ်တဂ့ၤ. ခိၣ်နၢ်လၢ အဝဲဒၣ်နသုတဲဒၣ်တကနၣ်ဘၣ်, အဝဲသ့ၣ်မ့ၢ်ဟးတဲဘၣ်ဃးဒီး democracy န့ၣ်, ကွံာ်အထးခိၣ်လၢ အဝဲဒၣ်လၢၢ်န့ၣ်, အဘၣ်လဲၣ်, တၢ်လၢ democracy န့ၣ် ထံဖိကီၢ်ဖိတၢ်ဃုထၢ ထံဖိကီၢ်ဖိ အထၢထီၣ်ခိၣ်နၢ်, democracy န့ၣ် ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ် အဝဲသ့ၣ်တဟ့ၣ်သုတၢ်ခွဲးတၢ်ယာ်ဘၣ်, အါထီၣ် democracy ကွံာ်အခိၣ်သၣ်ဃံလၢလၢၢ်န့ၣ်, ကွံာ်အကိာ်ပူၤလၢလၢၢ်န့ၣ်, အဘၣ်လဲၣ်, အတသ့ၣ်ညါ democracy အခီပညီဘၣ်, ဟးဆါအီၣ်ဝဲဒၣ်အဃိန့ၣ် ပထံၣ်ဘၣ်ပပှၤကလုာ်အဝဲသံကလီကလီ ဒီဒူၣ်, တၢ်အိၣ်ဆူၣ်အိၣ်ချ့တကပၤအီၤဒီး ကသံၣ်ဝဲၤကျိၤတကပၤတလၢတပှဲၤ, တၢ်ဃုအီၣ်ဃုအီၣ်တကပၤတလၢတပှဲၤ, သံကလီကဲန့ၣ် အါတလၢလံမး. အဃိန့ၣ် ထံဖိကီၢ်ဖိကမျၢၢ်ကြၢးလၢအိးထီၣ်မဲာ်သၣ်ချံ, ဒီးထုးဖှိၣ်ဝါဖှိၣ်က့ၤသး ဒီးလၢလီၢ်ခံကတၢၢ်တခါန့ၣ် အဲၣ်ဒိးတဲဝဲဒၣ်ဘၣ်ဃးဒီးလၢ သုမ့ၢ်ဘၣ်သးအိၣ်တၢ်မုာ်တၢ်ခုၣ်အီၤဒုန့ၣ် သုက့ၤအိၣ်လၢခဲအံၤန့ၣ် တၢ်လီၢ်န့ၣ် ပှၤခ့ၣ်လီၤလၢသုသ့ၣ်လၢဝၣ် တလါန့ၣ် ပှၤဟ့ၣ်သုဘုသးခံ ကွၢ်လၢဟံၣ်ဖိဃီဖိဖီခိၣ် ဘုသးလၢသိလၢပဲ သုမ့ၢ်ဘၣ်သးအိၣ်ယဲန့ၣ်ခီန့ၣ် က့ၤအိၣ်ဖဲန့ၣ် မ့မ့ၢ်လၢသုကအိၣ်ခိးလၢကညီဒီကလုာ်စၢဖှိၣ်ကရၢ 78 နံၣ်တၢ်ပၢၢ်ဆၢန့ၣ် လံဘဲ, လံဘဲယမဲာ်, ပြီးတော့ ဗမာကလေးတွေပဲ ဆက်ပြီးတော့မွေးမယ်. သွေးရောင်စနစ် မတၤဒုစနစ်န့ၣ် ယီသးလၢလံယဲ, အဒုးတၢ်လၢမတၤဒုအဂီၢ်လဲၣ်, ဒုးတၢ်လၢတၢ်မုၢ်လၢ်တအိၣ်ဘၣ်. မ့ၢ်ချုးန့ၢ်ပယီၤ 30 40 ပျၢ်ထီၣ်ကဒါဟ့ၣ်လၢကျိၣ်ဟ့ၣ်လၢစ့, အပှၤသုးဖိအီၤဒုသံကိးနံၤဒဲး, တဟ့ၣ်လၢစ့ဘၣ် ယဲၢ်ဘူးမး တဟဲက့ၤမၤဘူၣ်ထီၣ်ကၢၢ်လိာ်ဘၣ်. ဟဲက့ၤကၠီၤန့ၢ်ပှၤမိၢ်ပှၤထၢၣ်တဖျၢၣ်လီၤ. ယမ့ၢ်ဘၣ်တဲန့ၣ် တၢ်ပၢၢ်ဆၢလၢ ပတဲလၢပှၤကညီပၢၢ်ဆၢအထံအကီၢ်, အပှၤကလုာ်တၢ်သဘျ့အသံလံဧါ. အကတၢၢ်လၢထုးလံ. သုက့ၤကွၢ်ဝဲဃဲဃဲ အကတၢၢ်လၢာ်လံ. NUG နွေဦးတော်လှန်ရေးလည်း ပြီးတာကြာပြီ. ယဲယသးကညီၤဘၣ်ကမျၢၢ်လီၤ. တၢ်ပၢၢ်ဆၢဝံၤလံ, ပှၤစဲးပာ်မဲာ်သးလဲလိာ်, ဟးဟံးပှၤဒံၣ်ပှၤဖိလဲလိာ်, ဟးထၢတၢ်ခိတၢ်သွဲလဲလိာ်, ကမျၢၢ်ခီဒုးအဂီၢ်တမ့ၢ်လၢတၢ်ဒီသဒၢတမံၤတအိၣ်ဘၣ်. တၢ်လၢထံကီၢ်လၢအထၢတၢ်ခိတၢ်သွဲတုၤလၢသးတဆးဘၣ်, ထၢတၢ်ခိတၢ်သွဲဒ်သိးဒီးပှၤအိၣ်ဒီးထံကီၢ်တဘ့ၣ်န့ၣ်, အကဘၣ်ကျၢၤ ဒီသဒၢထံဖိကီၢ်ဖိ, ဝဲအံၤမ့ၢ်ဝဲလဲၣ်, လဲၤစၢၤကတၢၢ်ထီၣ်ပှၤဖိ, ဝံၤဘျီစံၣ်, စံၣ်ဘျီကဟၢဝဲဒၣ်ပယီၤဟဲဒွဲၣ်ကဒါလၢကမျၢၢ်ဖိဟံၣ်. အန့ၣ်အဝဲသ့ၣ်တၢ်ပၢတၢ်ပြးအဆင့်အတန်း, ဝံၤန့ၣ်သုးက့ယဲၢ်ခိၣ်နၢ်တဒူၣ်န့ၣ် ဟံၣ်အိၣ်လၢကံၢ်မဲကိးဂၤဒဲး. နမၢစၢ်ဝါအိၣ်လၢသုးက့ယဲၢ်ပူၤ စံၣ်ကဘီယူၤတဒ်သိးမး, အကလဲၤမၤကတၢၢ် ပှၤသုးပှၤဖိကလၢၤကဘူၣ်ဧါ. ဟါ ခဲခဲအံၤန့ၣ် ထၢဆူၣ်သုးန့ၣ် ထၢ မုၣ်ကမဲအဖိမုၣ်တဂၤနာ်က့ထၢလၢပျီလီၤခဲခဲ, လိၣ်ဘၣ်သုး နလိၣ်ဘၣ်သုးလၢတၢ်ဂ့ၢ်မတၤဒ်လဲၣ်, နကလဲၤလၢတခူၣ်ထဲသိးတၢ်မဒီးဒီး နလဲၤစူးထီၣ်လၢမ့ၢ်အီၤလၢသုးဒီးဝံၤလီၤဒီး ပှၤတဘၣ်လိၣ်ခးနီတဂၤဘၣ်န့ၣ်, ဒိၣ်ခၣ်သဲးဟဲက့ၤအိၣ်သ့လံ ထံလီၢ်ကီၢ်ပူၤ. အဝဲအံၤသဲးသဲလၢမၤနးထံဖိကီၢ်ဖိ မၤအီၣ်ကစၢ်အၢဖၢဆၣ်လီၤ. ဒီးပှၤကညီလၢ အဝဲကညီလၢအမၤအီၣ်တၢ်ပၢၢ်ဆၢ မၤအီၣ်ဖၢဆၣ်တဒူၣ်န့ၣ်, မ့မ့ၢ်လၢအပိာ်ခွါန့ၣ် နတထံၣ်ကြီဟံးအဝၤ အဟံးအမါလၢပှၤကညီမုၣ်ဘၣ်. မ့မ့ၢ်အပိာ်မုၣ်န့ၣ် နတထံၣ်ကြီဟးဟံးအဝၤလၢပှၤကညီခွါဘၣ်. မ့ၢ်အိၣ်မ့ၢ်စ့ၢ်တတဲလီၤ. ဝံၤဘျီန့ၣ် ကၢၣ်သံကျူသံဖံးအီၣ်မၤအီၣ်ဘျီဒ်န့ၣ် က့ၤမၤအီၣ်တၢ်ပၢၢ်ဆၢ ဘျီဟးတဲလိာ်သးလၢအဝဲပဖျိထံ, ဖျိလံလၢထံချၢကီၢ်ချၢ ပအိၣ်လၢထံချၢကီၢ်ချၢနာ်က့ ပအဲၣ်ပပှၤကလုာ်ဘၣ်ဆဲးဘၣ်, ဃုအီၣ်ဆၣ်တမုာ်ဘၣ်, က့ၤမၤအီၣ်တၢ်ပၢၢ်ဆၢ. အန့ၣ်ပှၤကညီဖိလၢဒဲကဝီၤပူၤခဲခဲအံၤ ယိၤမ့ၢ်ပ့ၤအီၣ်ပဒဲကဝီၤကိးဖျၢၣ်ဒီး အကလဲၤစံၣ်ဖဲလဲၣ်. တၢ်နံၣ် 50 အတီၢ်ပူၤပှၤလုၢ်အီၣ်န့ၣ် ခိၣ်နၢ်တရဲၣ်ကျဲၤန့ၢ်တၢ်လီၢ်တက့ၢ်တန့ၢ်ဘၣ်န့ၣ်, ခိၣ်နၢ်မတၤဒ်လဲၣ်. တၢ်နံၣ် 70 ဘျဲၣ်န့ၣ် ကြၢးလၢတၢ်လီၢ်တက့ၢ်ဖိ, ဒဲကဝီၤခွံဘ့ၣ်န့ၣ် က့ၤကိးကန့ၢ်ဝဲတဘ့ၣ်ဘ့ၣ်, တဘ့ၣ်ဘ့ၣ်မးက့ၤကိးတန့ၢ်ဘၣ်. ဖဲအယ့ၢ်ပူၤန့ၣ် ကိးလီၤဝဲကီၢ်ချၢလၢက့ၤလီၤ. သုအဲၣ်ဒိးလၢပှၤကီၢ်ချၢက့ၤလီၤန့ၣ်, ကိးဆိပှၤဒဲကဝီၤတဒူၣ်န့ၣ် မ့ၢ်ဝံၤန့ၣ်ပှၤကီၢ်ချၢကက့ၤဒၣ်ဝဲ. သုလီၢ်ကီၢ်ခိၣ်သၣ်ဃံဧါ, ကက့ၤဒိးလီၤန့ၢ်သုခိၣ်သၣ်ဃံ. မ့ၢ်ဟူးထီၣ်န့ၣ် ကမၤသံတၢ်လဲလဲလီၤ. ဒီးပယီၤ 78 နံၣ်အီၤဒ်န့ၣ် ပယီၤတလီၤပှီၢ်နီတထံၣ်လၢၤဘၣ်. မ့မ့ၢ်လၢပှၤကညီကဒဲကဒဲန့ၣ် ကမၤသံမး ကမၤသံ. ဝံၤန့ၣ်ပှၤအိၣ်လၢဘီကီးသ့ၣ်တဖၣ်န့ၣ် မ့ၢ်ဟး comment မတဂၤမတဂၤလဲၣ်န့ၣ် ဟးလူၤ search ကွၢ်ပှၤ Facebook န့ၣ်, ဝံၤန့ၣ်ဃုသ့ၣ်ညါပှၤမိၢ်ပၢ်အိၣ်ဟံၣ်အိၣ်ဃီန့ၣ်, ဝံၤန့ၣ်လဲၤဆ့ဆါပှၤညီန့ၣ်, အန့ၣ်န့ၣ်သုတၢ်ပၢၢ်ဆၢကအီၤမံၤ, ဟါ. သုတၢ်ပၢၢ်ဆၢကီးမံၤ, သုမၤအနၢ်ၡ့တၢ်မၤ အဃိန့ၣ် နမ့ၢ်ဘၣ်က့ၤကွၢ်ကဒါဃဲဃဲန့ၣ်, ဒဲကဝီၤခွံဘ့ၣ်န့ၣ် ပှၤကညီကအိၣ်စါလဲၣ် ဒီဒူၣ်ဒီထၢ တဘ့ၣ်မးလၢ ကက့ၤကိးလီၤစှၤဝဲဒၣ်တန့ၢ်နီတဘ့ၣ်ဘ့ၣ်ဘၣ်. အဝဲသ့ၣ်ကစၢ်ဟဲဂုာ်အိၣ်လၢယိၤကီၢ်ဂီၢ်, ဟဲဂုာ်မၤလၢယိၤကီၢ်တၢ်ဂီၤခိၣ်အီၤ, ဟဲဂုာ်ပှ့ၤလၢယိၤကီၢ်, ဟဲဂုာ်ပှ့ၤလၢဟီၣ်ခိၣ်အီၤလၢယိၤကီၢ်ပူၤ, အန့ၣ်ပှၤဒုးန့ၢ်ပှၤထံသဘျ့ကီၢ်သဘျ့ဧါ, ပှၤဒုးန့ၢ်သုတၢ်သဘျ့ဧါ, ပှၤဒုးန့ၢ်သုတၢ်ခွဲးတၢ်ယာ်, ပှၤစံၣ်တဘၣ်ဘၣ်န့ၣ် ပှၤကညီလၢတဲပှၤလၢ ဟဲက့ၤလီၤမၤလၢသုကစၢ်မးသုကသ့ၣ်ညါ, ပှၤကညီလၢတဲလၢပဟဲက့ၤလီၤမၤလၢကစၢ်တဒူၣ်န့ၣ် ယထံၣ်လဲၤမၤနီတဂၤဘၣ်. ယထံၣ်ဟးတီရံ ဟးဒိပှၤ ဟးဒိန့ၢ်ပှၤသုးဖိ တၢ်ဂီၤဘျီတီလီၤလီၤ. ယထံၣ်လၢအဝဲသ့ၣ်ကစၢ်နုာ်လီၤမၤလၢကစၢ်လဲၤဒုးလၢကစၢ်နီတဂၤဘၣ်. ပှၤသုးဖိသ့ၣ်ဒူၣ်န့ၣ်သ့ၣ်ညါတၢ်နီတမံၤမံၤဘၣ်. လၢကစၢ်ကျီကျါန့ၣ် မၤလၢထံကီၢ်ဒီးပှၤကလုာ်အဂီၢ်, မၤလဲလိာ်ကပၢၤလီၤကဝါလီၤ, တနီၣ်က့ၤတ့န့ၢ်ဖိမါဟံၣ် တနီၣ်က့ၤကွၢ်ဖိမါဘၣ်ရှ့. ဝံၤန့ၣ်တုၤလၢအမ့ၢ်သံအီၤဒံးဝဲက့ၤကၠီၤန့ၢ်အမါအထၢၣ်တဖျၢၣ်လီၤ. အန့ၣ်တၢ်မ့ၢ်တၢ်တီလီၤ. အခိၣ်အနၢ်တဒူၣ်န့ၣ် အယုၢ်တံၢ်သးဒိလီၤတၢ်တထံၣ်န့ၣ်, ဟၢဖၢတူတလူ, စးသီၣ်စဲးန့ၣ် အပှ့ၤဒိၣ်ကတၢၢ်လံန့ၣ် လဲၤဒ်လဲၣ်, အဝဲဒၣ် VIP ဒံး က့လၢသုလဲၤမၤလၢာ်ဂီၤကလီတဒူၣ်န့ၣ်, သုလဲၤမၤစၢၤဘၣ်ကီဘၣ်ခဲ, သုပှ့ၤဝဲကျိချံကျိသၣ်ထံမး, လၢလၢလီၢ်လီၢ်, ပှၤသုးဖိခးထီၣ်ဒီးတဂၤန့ၣ်ဟ့ၣ်လီၤ ကျိချံအဖျၢၣ် 100, တၢ်အဖျၢၣ် 100 မ့ၢ်လၢာ်ဘျီဒီးနထံၣ်ပယီၤနာ်က့ နဘၣ်အိၣ်ဃဲး, နမၤတဘူၣ် ဘၣ်ကွၢ်ကဲဒီးယဲယဲန့ၣ် ပယီၤဟဲထီၣ်န့ၣ်, အ campaign တဒူၣ်န့ၣ် လဲၤဖဲလဲၣ်သ့ၣ်ညါဘၣ်, လဲၤဝီၢ်လၢထွံၣ်ခံပူၤလၢာ်လံအသ့ၣ်ညါဘၣ်. တတီနီတရံၣ် campaign ကတၢၢ် ပှၤဟဲထီၣ်ကဒါတီနီတရံၣ်န့ၣ်, အဝဲဒၣ်တီနီ campaign ကတၢၢ် ပှၤဟဲထီၣ်ကဒါမၠၣ်ဝတံၤန့ၣ်, အဝဲဒၣ်ဟၢကီၢ်ကရံးန့ၣ် မူဂ့ၤဟးဃုတမျၢ်, ကဲလၢလၢသုးကီၢ်သုးရ့ၣ်ခိၣ်ညါဒီးတမျၢ်တဂၤလီၤ ဃုမ့ၢ်တဘၣ်ဘၣ်န့ၣ် ကၢၢ်လီၤကိးဖဲန့ၣ် ဟဲက့ၤတဂ့ၤ. အသူၣ်ဂဲၤပၠးန့ၣ်လၢမူခိၣ်စူၤ, မတၤဂၤမၢကိၢ်အလီၢ်, မတၤဂၤမၢကိၢ်လဲၤဃုတမျၢ်တဂၤလဲၣ်ဟီ. အန့ၣ်တၢ်ပၢၢ်ဆၢလၢဟးလူၤဃုမၤသံလိာ်သးန့ၣ်, ပှၤဒဲကဝီၤဖိသ့ၣ်တဖၣ်န့ၣ် ကလဲၤပူၤဖျဲးထီၣ်က့လီၤ လၢဒဲကဝီၤအပူၤ. မ့ၢ်ဝံၤန့ၣ် ပှၤဖိန့ၣ်ဟးဟံး, မ့မ့ၢ်လၢအဝဲသ့ၣ်ကစၢ်ဖိန့ၣ် တအိၣ်နီတဂၤဘၣ်လၢတၢ်မဲာ်ညါန့ၣ်. အဝဲသ့ၣ်ဟးမၤနၢၤပှၤဖှီၣ်ဖိတဒူၣ်န့ၣ်လီၤ. ပှၤကညီလၢညံၤအဝဲသ့ၣ်လဲၤက့တန့ၢ်ဘၣ်န့ၣ် ပှၤဖိန့ၣ်အိၣ်ခိးတချုးဘၣ်, တၢ်ကလုၢ်ဟဲလီၤလၢတၢ်ဖီခိၣ်, တၢ်ကလုၢ်ဟဲလီၤလၢတၢ်ဖီခိၣ်, မ့မ့ၢ်အဝဲသ့ၣ်ကစၢ်ဒုးတၢ်ကလုၢ်တအိၣ်. ဖဲလဲၣ်သုကလဲၤသုထုအီၣ်သုထံသုကီၢ်, ဖဲလဲၣ်သုတဲလၢလၢ democracy ဟါ, democracy အခီပညီသုတသ့ၣ်ညါဘၣ်. တဲတဂ့ၤ လၢသုထးခိၣ်န့ၣ် ကဲအီၤကညီဒီတကလုာ်စၢဖှိၣ်ကရၢညါ, အသုးတကလးတအိၣ်ဘၣ်. အသုး 4,500 န့ၣ် ပာ်ဖှိၣ်ဝဲလၢဂၢၤကီၢ်ဖဲန့ၣ် ပၢၤကီၢ်ဖဲန့ၣ် လၢမုၢ်လၢခွါလၢကသံၣ်သရၣ်ဖဲန့ၣ်လၢပျီ, ဖဲန့ၣ်န့ၣ် 4,500. မ့ၢ်အီၤလဲၣ်အသုးအိၣ်လၢကလီၢ်, န့ၣ်မ့ၢ်အီၤလဲၣ်အသုးခံဒုသၢဒုဖိ ပျးလီၤကွဲးဒိတၢ်ဂီၤကဲ ယိၣ်ရှဲးမ့ၢ်တမံၤမ့ၢ်သး, တၢ်လီၤပျးသး, ပှၤဟဲထီၣ်ကဒါတၢ်လီၢ်ဂီၢ်ဒုးစံၣ်ကီဒုဒဲး, မတၤလၢဘၣ်အိၣ်တ့ၢ်က့ၤတၢ်ကီတၢ်ခဲလီၤ ကမျၢၢ်, ပှၤဒွဲၣ်ဝဲဟံၣ်လၢဘျီ, ပှၤတီၢ်သံပၠးတနီၤ, ပှၤခးသံပၠးတနီၤ, လၢပှၤကွၢ်တဒူၣ်န့ၣ်အဃိန့ၣ် အန့ၣ်ပဝဲဒၣ်ပှၤကညီကမျၢၢ်ထံဖိကီၢ်ဖိတၢ်တူၢ်ဘၣ်ခီၣ်ဘၣ်လၢမုၢ်မဆါတနံၤညါအံၤ အဒံၣ်အဖိဒူၣ်, ခိၣ်နၢ်ဒံၣ်အဖိဒူၣ်န့ၣ် စံၣ်လီၤထံအီၤန့ၣ်, စကဲးလၢကါလၢဖါသူလီၤ. လဲၤန့ၢ်ပလီၢ်, အမိၢ်အပၢ်စံးပှၤယဲတိၢ်နီတမံၤ. ပှၤမ့ၢ်တဲလၢအီၣ်တူၢ်အီၣ်ကလီတၢ်, ပှၤဒ်န့ၣ်တဲ, ယၤ, ယမံၤဝဲဒၣ် Johnny, ယၤ, ယမံၤဝဲဒၣ်ဖုဘီ, ယၤ, ယမံၤဝဲဒၣ် မတၤလဲၣ်, အဝဲဒၣ်ပဒိၣ်ကျၢၤစ့, ယတအီၣ်ထံဖိကီၢ်ဖိကပၢၤထံကွၢ်ထံဧါ, ဆိၣ်လီၤသးကဘူၣ်နီတဂၤဝဲလဲၣ်. အီၣ်ဒုးအီၣ်မး, ဘၣ်အီၣ်ဝဲတၢ်, နလဲၤနက့ၤအိၣ်. ဝဲအံၤအီၣ်က့ၤတၢ်ညါတနီၣ်လၢထံဖိကီၢ်ဖိဘၣ်ဒုး, အတယါတဝ့ၤ. အဃိန့ၣ် ပှၤဒဲကဝီၤဖိကိးဂၤဒဲး, သုမ့ၢ်ကၢၣ်န့ၣ်ခုထီၣ်က့ၤ, ပှၤမ့ၢ်ဟ့ၣ်သုတၢ်ခွဲးတၢ်ယာ်န့ၣ် ဟံးန့ၢ်, သုတဘၣ်အိၣ်ခိးလၢလီၤကတၢ်တဒူၣ်န့ၣ် ဟ့ၣ်သုတၢ်သဘျ့ဘၣ်. မတဂၤမးတဟ့ၣ်သုတၢ်သဘျ့ဘၣ်, ပှၤခးလီၤသးကဒဲကဒဲလဲၣ်လဲၣ်န့ၣ် ဝံၤန့ၣ်သုတၢ်လီၢ်တၢ်ကျဲန့ၣ် သ့ၣ်တခိၣ်တအိၣ်လၢၤဘၣ်, ဝၣ်တဘိတအိၣ်လၢၤဘၣ်, သုကက့ၤသူၣ်ထီၣ်သုဟံၣ်တတီနီတမံၤလၢၤဘၣ်, ပှၤဆါအီၣ်လၢာ်လံ. ပမ့ၢ်ဘၣ်က့ၤကွၢ်ကဒါက့ၤ ကယီကယီတၢ်ပၢၢ်ဆၢန့ၣ်, ကဲသိးဖဲမုၢ်ကယတဲန့ၣ် အဝံၤဖးယံာ်လံ, ပှၤတမၤဝံၤဒံးဘၣ်ခီ, ပှၤမၤမုာ်ဒီး ခးမုာ်ဒီး လဲၤမုာ်ဒီးယဲန့ၣ်လီၤ. မိၢ်ဒီးစခါလီၤမ့ၢ်ဝဲအဲၣ်ခွံ, မိၢ်ဒီးလၢအဲၣ်ခွံန့ၣ် အဘၢၣ်စၢၤအိၣ်ထဲလီၤ. ပှၤဘၣ်လဲၤလၢဒီနွံတနွံခံနွံညါ. အဝဲသ့ၣ်န့ၣ်မး ခးပယီၤ နၢၤအီၤဒီးတဲလၢ KTLA အဝဲဒၣ်တခးတၢ်ဘၣ်. ခးပယီၤမ့ၢ်ထီၣ်ကဒါစခါန့ၢ်အီၤဒီး တဲလၢ KTLA ဆှၢပယီၤ. ပှၤတဒူၣ်န့ၣ်မး ပှၤမၤအီၣ်တၢ်ပၢၢ်ဆၢအံၤတဲနၤ, ဘၣ်ဟးဘျ့ပှၤညီ, မိၢ်ဒီးဖိလီၤန့ၣ်မး မူဂ့ၤတကျိာ်ဘၣ်ခီ, ပှၤမၢလၢခီပယီၤ လဲၤခးလၢတမျၢ် မိၢ်ဒီးဖိလီၤလံန့ၣ်, ခဲခဲအံၤန့ၣ် ဖိလီၤလၢသီတဖျၢၣ်လီၤလံ သုးက့လွံၢ်န့ၣ်နဝၤ. အဃိန့ၣ် ယတဲသု, နကွၢ်စၢ်ဝါလၢလၢဝီၤလ့ၤန့ၣ်မး ထီၣ်ဝီၤလ့ၤတန့ၢ်ဘၣ်, တဲလၢ KTLA အိၣ်ပာ်လၢပယီၤကျါ မတၤကနၣ်လီၤ. မိၢ်ဒီးလီၤ KTLA ပာ်လၢပယီၤကျါ လ့က့ၢ်မး, ဝဲန့ၣ် KTLA တအိၣ်နီတဂၤဘၣ်, သုးက့တၢန့ၣ် လ့က့ၢ်မး KTLA ပာ်လၢပှၤကျါ ဝဲန့ၣ် KNU အတၢ်အိၣ်မူအဆင့်အတန်း အပတ်ဝန်းကျင် အတၢ်ပၢတၢ်ပြး အပတီၢ် ကွၢ်လၢဒုးကဲယဲၢ် ခါဆူညါ အနံၣ် 20, 30, 40 တကဲအီၤတၢ်နီတမံၤဘၣ်. ပှၤဟးမၤအီၣ်စံးဘှါယ့လၢ တော်လှန်ရေး တၢ်ပၢၢ်ဆၢတဒူၣ်အံၤလီၤ ကကဲဒိၣ်ထီၣ်, ပှၤဖှီၣ်ဖိယာ်ဖိ ပှၤကမျၢၢ်န့ၣ် ကအိၣ်လီၤလီၤလီၤ. မ့ၢ်သ့မ့ၢ်ဘၣ်ပှၤကညီအစၢၤသၢကလီၤမၢ်ပၠးဒံး တၢ်နာ်သံဒီး ပၢဒၣ် 78 နံၣ် သူၣ်မှဲကၢၢ်ခိၣ်တက့ၢ်မး, ဟံးတၢ်ဘံၣ်တၢ်ဘၢတန့ၢ်ဘၣ်, ကၢၢ်လီၤကီးဘၣ်လံ. မ့ၢ်ယဲယသံလၢထုး, ယကအိၣ်မူလၢၤဝဲလဲၣ်. အဝဲသ့ၣ်တၢ်န့ၣ်လီၤဂာ်က့ၤလၢ အဒုးန့ၢ်က့ၤအသူၣ်မှဲကျိအဃိၣ်လိာ်ကျိလီၤ. တၢ်လီၤလၢအဝဲတဒူၣ်န့ၣ် ပှၤထီၣ်န့ၢ်ကဒါ ပှၤစၢၤတပှၢ်ကမျၢၢ်ဟံၣ်ဟးဂီၤတၢ်ဟးဂီၤလၢာ်လံ. မၤတၢ်ဖဲလၢ အဃိၣ်လိာ်ကျိကၢၢ်နံၤ အသူၣ်မှဲကျိကၢၢ်နံၤန့ၣ် ဟးဖျ့ဖျိဝဲလၢလၢ ပယီၤစခန်းတအိၣ်လၢၤဘၣ်, ပယီၤစခန်းတအိၣ်လၢၤဘၣ်. ပှၤဟဲစၢၤလီၤကဘီယူၤအီၣ်ကံၣ် ခိၣ်တလဲခံတလဲပၠးဒံး, အဝဲသ့ၣ်အတၢ်အိၣ်မူအသကဲးပဝး, တၢ်ပၢၢ်ဆၢလၢလၢပၢၢ်ဆၢလီၤကစၢ်ဟံၣ်ဖိဃီဖိ, တၢ်ပၢၢ်ဆၢလၢပၢၢ်ဆၢလီၤကနီၢ်ကစၢ်, တၢ်ပၢၢ်ဆၢလၢတမ့ၢ်ပၢၢ်ဆၢကမျၢၢ်ဘၣ်. တၢ်ဒုးကျိချံတအိၣ် မတၤဒုးတအိၣ် လၢ drone ဃးသံ သၢဘ့ၣ်လွံၢ်ဘ့ၣ်ဖိ ဆံးဆံးဖိ ပီၢ်ယူၤထီၣ်လီၤ. ပှၤခီ ပှၤ control လီၤတဲာ် ပီၢ်ယူၤထီၣ်လီၤ ပှၤ control လီၤတဲာ် ကမၤနၢၤလၢပှၤသုးဖိဂံၢ်ဘါ တၢ်တမ့ၢ်အဒံၣ်အဖိ တၢ်ရဲၣ်သဲကတီၤတအိၣ် ဖဲန့ၣ် ယဲၢ်ပူၤန့ၣ် လဲၤပာ်လီၤဖဲတၢ်စုကဝဲၤလၢ လဲၤဘံဒီးဒ့ အဃိန့ၣ် အဲၣ်ဒိးဟဲတဲန့ၣ် တဟါညါန့ၣ် ပှဲၤအံၤလီၤ. ခးလီၤထီၣ်ဝဲသးန့ၣ် လၢန့ၣ်ဟီဒုး ယိၤ pressure ဘၣ်ပှၤဒဲကဝီၤဖိလၢကမၤစ့ ကမၤစှၤလီၤ ကမၤမတၤဒုလီၤ. လၢန့ၣ်တဒူၣ်အီၤတဲလၢမၤလၢထံကီၢ်ဒီးပှၤကလုာ်ဂီၢ်အိၣ်ခိးဆ့ၣ်နီၤခးလီၤသး ယွၤဒုးလၢမံဆၢကိးဝံ ဘယ်မှာလဲ ပြေးရမယ့်နေရာ သူတို့မေးကြည့်လိုက် 78 နှစ်ကျော်တယ် သူတို့သားသမီးတွေ သူတို့မိန်းမတွေ ဟိုထိုင်းနိုင်ငံမှာ နင်တို့တွေကကျတော့ကော ဘယ်မှာထားမှာလဲလို့ မေးလိုက် နင်တို့ခေါင်းဆောင်တွေ လီခေါင်းဆောင် စောက်ပတ်ခေါင်းဆောင် ဘာမှစောင့်သုံးမကျတဲ့ခေါင်းဆောင် လိုက်တင်လိုက် ဘာမှ တော်လှန်ရေးလုပ်လည်း ဘာမှမထူးဘူး ပြည်သူအတွက် ဘာမှအကျိုးမရှိဘူး မယိင်ငယ်သက်သက်ပဲ လိုက်ပြီးတော့ လိုနေကြတယ် ဟိုတိုက်ပွဲမှာလည်း လိုနေကြတယ် ဒီလောက်ထိ လိုနေတာကို ဘာတွေကံကောင်းမှာလဲ ဘာမှမကံကောင်း ဘာမှမကံကောင်းတော့ဘူး သိလား အိၣ်ကထဲလၢကမၣ်မုၣ်ကမၣ်ခွါလဲလဲ နလဲၤခးတၢ်န့ၣ် ကလဲၤအီၣ်မံၤလၢကျဲမနုၤလီၤ. ပှၤမၤတၢ်ပၢၢ်ဆၢဖိဒုးပတတဲဘၣ်, ပှၤသုးဖိဒုးပတတဲဘၣ်, ပှၤသုးဖိဒုး ဘၣ်လဲၤလၢမူဒါ တၢ်ဝဲဟဲထၢဟံၣ်တဖျၢၣ်တဂၤဘၣ်လဲၤ, မ့ၢ်ဧါ, ဘၣ်လဲၤမူဒါမၤလၢပှဲၤလီၤ. ပှၤတလၢတပှဲၤဘၣ်န့ၣ် လၢပှၤခိၣ်ပှၤကနၣ်တဒူၣ်န့ၣ် တမၤလၢပှဲၤမူဒါဘၣ်. အအံၤတနံၤညါအံၤ သံတစးဂၤဘၣ်ညါမ့ၢ်ယကွၢ်, ပှၤဆှၢန့ၢ်မုာ်တၢ်ဂီၤမုၢ်, ခိၣ်နူာ်ဖျိးထီၣ် စုတိၤခီၣ်တိၤ ဟၢဖၢဖျိးထီၣ် လီၤပျံၤလီၤဖုး တၢ်တမ့ၢ်အဖိဝဲ, အဖိပာ်လၢသုးမွဲခံန့ၣ်, အဖိဒုးပာ်ဝဲဒၣ်လၢမဲဆီးကၠိန့ၣ်, အဖိန့ၣ်ပာ်လၢခံမဲဘီကီးကၠိန့ၣ်, ပှၤဖိဒုးန့ၣ် ထီၣ်ကၠိတချုးဘၣ်လဲၤကိးန့ၢ်ဘျီဒုးန့ၣ် လဲၤပာ်သံဘၣ်တၢ်လၢတၢ်ဒုးပျီပူၤန့ၣ် ဝံၤလီၤဒုးန့ၣ် ဟဲက့ၤကၠီန့ၢ်လၢပှၤမိၢ်, ပှၤဖိထၢၣ်တဖျၢၣ်, မုၢ်ဂၤဧၢ နဖိခွါပာ်အိၣ်တ့ၢ်နၤလံ, ပှၤမိၢ်ဆ့ၣ်နီၤဟီၣ်နာ်က့, တဟ့ၣ်လီၤဘၣ်ထၢၣ်လီၤက့ၤ ကိးက့စးစ့တအိၣ် မတၤဒုတအိၣ်, ယဲလၢဖုကျၢၤဒိၣ်သံန့ၣ် ယဲဖုကျၢၤဒိၣ်သံန့ၣ်, ယတနာ်အီၤလၢအသွေးတိုးထီၣ်, အထီၣ်ဃီလီၤအလီၤတဲာ်သံဘၣ်ယဲ. ပှၤတဒူၣ်န့ၣ် နမၤသကိးတၢ်လီၤ. မ့ၢ်နသွေးတိုးထီၣ်နလီၤတဲာ်သံဝဲ, မ့ၢ်နသွေးတိုးထီၣ်နသွံၣ်ထီၣ်ခိၣ်နသံဝဲ, မ့ၢ်ကလံၤဖၠးနၤဃီဧါ, မ့ၢ်အဝဲဒၣ် နအီၣ်တၢ်ကမၣ်ဃီဧါ, မ့ၢ် လီၤပျံၤတၢ်မး. ဝံၤဘျီဒုန့ၣ် နလဲၤအိၣ်ဖှိၣ်နဟဲက့ၤ, နလဲၤအိၣ်ဖှိၣ်ခါစးနၤလီၤ နဟဲက့ၤတုၤ နမံနသံလိၤ. မ့ၢ်ပှၤဘၣ်တဲလၢပှၤတဂၤ မံမံမံသံဘၣ်လီၤ သးပှၢ်သံအသု, တၢ်မၤတၢ်ပၢၢ်ဆၢမးန့ၣ် ပှၤကညီဖိကဒဲကဒဲလီၤ. တၢ်ဘၣ်ဂ့ၤဂူာ်အိၣ်ထီၣ်ကကွၢ်လီၤသးမဲာ် ကဖြေရှင်း ကတဲသကိးတၢ်တမ့ၢ်, တၢ်ဘၣ်ဂ့ၤဂူာ်အိၣ်ထီၣ် စးထီၣ်လၢနၢ်ပၢၢ်ဝါန့ၣ် ဆိကမိၣ်တၢ်လၢကကူၣ်သံလီၤသးလီၤ. မတၤဒုလဲၣ်. အဃိန့ၣ် လဲၤအိၣ်ဖှိၣ်ကီၢ်ရ့ၣ်နွံဘ့ၣ် ကီၢ်ဆၣ်နွံဘ့ၣ် ပှၤပာ်လီၤတၢ်အီၣ်နာ်က့, လဲၤကၠီတဂၤကစၢ်ထံလီၤ, တအီလိာ်သးထံဘၣ်, ပျံၤလိာ်သး, တၢ်နာ်လိာ်သးလၢတၢ်ကဲန့ၣ်မးမ့ၢ်တအိၣ်ဘၣ်န့ၣ် ကလဲၤန့ၢ်ထံန့ၣ်တန့ၢ်ကီၢ်ယဲလဲၣ်. ယတဲနၤ ပှၤကညီမ့ၢ်န့ၢ်ထံကီၢ်န့ၣ် အကပၢတၢ်ဒ်သိးထွံၣ်လဲၣ်, အဆ့ၣ်နီၤဆၢထၢၣ်လဲၣ်. လၢအဝဲသ့ၣ်ကစၢ်မဲာ်သၣ်န့ၣ် လီၤဂာ်ပၠးကယီကယီ. ယတဲနၤ ယမ့ၢ်ကဲဖုဖုမ့ၢ်အီၤလဲၣ်န့ၣ်, ပှၤကညီကီၢ်ယကဟ့ၣ်လီၤ free လဲၣ်, ယတမၤဒုးလၢကအကျိချံနီတတိၢ်ဘၣ်. ယကတဲပၠးအီၤ, နင်တို့နယ်မြေ နင်တို့ထိန်းချုပ်နိုင်အောင်လုပ်, တလါခံလါတအိၣ်ဘၣ် ခးလိာ်သးလီၤကဒဲကဒဲ. ယမ့ၢ်ကဲမ့ၢ်အီၤလဲၣ် ယကမၤ အဝဲဒၣ်မျက်နှာငယ်ယသးဝဲလဲၣ်, ယကမၤဟးဂီၤယမံၤဝဲလဲၣ်, ယဟ့ၣ်လီၤမၢကစၢ်ခးလိာ်သးန့ၣ်မးသး. ကဲကဲဝဲသ့ၣ်ကစၢ်ခးလိာ်သးလီၤဒီး, လၢတၢ်ဂ့ၢ်မနုၤလီၤ, လီၤဂုာ်လိာ်သးတၢ်လီၢ်တၢ်ကျဲ, မ့ၢ်အီၤလဲၣ်နာ်က့ အဝဲသ့ၣ်က့ၤဂုာ်ကဒါတၢ်လီၢ်တၢ်ကျဲပှဲၤန့ၣ် အဝဲသ့ၣ်န့ၣ် အါတက့ၢ်ကူၣ်သံလိာ်သးလီၤ, လီၤပျံၤတပှၢ်လီၤ. ကူၣ်သံလိာ်သးတကးဘၣ်န့ၣ်, အူသံလိာ်သးအိၣ်ဒံးဧါ. နဒုးထံဒုးကီၢ်ကကဲန့ၣ်, နလဲၤတုၤထီၣ်ထီၣ်ဝဲလံ. နလဲၤဘိးကတုၤပှၤအူသံနၤ, နလဲၤဘိးကတုၤပှၤဘုၣ်သံနၤ, ကဲထီၣ်ဝဲလဲၣ်. အခီပညီန့ၣ်မး, ပှၤတအဲၣ်ဒိးတုၤလၢတၢ်မၤနၢၤဘၣ်အဃိန့ၣ် ပှၤကူၣ်သံလိာ်သးလဲလိာ်. အအံၤပှၤကညီတနီၤတဲဝဲဒၣ်, သုအိၣ်ကီၢ်ချၢသုမၤလီၤတၢ်, ပှၤကီၢ်ပူၤတဲတဘူၣ်ဝဲ, ပှၤကီၢ်ချၢဘၣ်တဲန့ၢ်ဝဲ, သုတသ့ၣ်ညါတၢ်, အန့ၣ်သုပာ်ဖျါထီၣ်သုခိၣ်သုနၢ်အကံၢ်အကီ, အတၢ်ပၢတၢ်ပြး အတၢ်အိၣ်မူအသကဲးပဝး, တုၤလၢပှၤကီၢ်ချၢအိၣ်လၢယဲ တဘၣ်လိၣ်တဲတၢ်လၢၤဘၣ်. အ့စ့လီၤ. လဲၤမၤတၢ်မၤဟးက့ၤအီၣ်မ့ၤဝံၤလီၤ. နလဲၤထီၣ်တၢ်ဆါဟံၣ်အီၤဒီး, နတၢ်ဆါဟံၣ်ကၤလၢတၢ်မၤလီၢ်အိၣ်လီၤ. နမ့ၢ်တမၤတၢ်မၤန့ၢ်လၢ state လီၤ. ပှၤမ့ၢ်တသးကညီၤဘၣ်ပှၤထံဖိကီၢ်ဖိအမရၣ်မး တဲလိာ်သးဘှံးတသးဘၣ်. နဝၤ, တတဲလီၤဆါမဲာ်သးက့ဘၣ်. နမၢပျဲတဲဝဲကမျၢၢ်ထံဖိကီၢ်ဖိ, ဒီးအဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အိၣ်လၢ voice မး, မၢတဲဝဲတၢ်မး, တဲသု, ယကမၤဖယါတယါ, ယကမၤဖယါတယါဖးယံာ်လံ. ဝဲယမၤတသ့ဒံးဘၣ်, တၢ်ထုးဃံးယၤအိၣ်ဒံး. ခီဖျိလၢခိၣ်နၢ်တဒူၣ်န့ၣ် တသ့ၣ်ညါ democracy အခီပညီဒံးဘၣ်အဃိန့ၣ်, ကမျၢၢ်တဲဒၣ်တမံၤမံၤဒံးအီၤ, နၤအံၤနမၤဟးဂီၤတၢ်သိၣ်တၢ်သီ ကမျၢၢ်တဲဒၣ်မံၤဒံးအီၤ, နၤအံၤန့ၣ် နထီဒါ ကညီဒီတကလုာ်စၢဖှိၣ်ကရၢ, မၢပှၤစဲထိမံၤ, မၢပှၤအိၣ်လၢစံတိပူၤ, မၢပှၤရှ့ၣ်ဖုဒါ, ခံလါသၢလါ, တၢ်အိၣ်မူ ကွၢ်လၢဒုးက့ယဲ, ယဲယၤဒုးဘၣ်ဃးတၢ်ဒုးတၢ်ယၤဒုးအါပ့ဘၣ်. ပှၤရဲၣ်ဒုးသံကမျၢၢ်, ဒုးသံပှၤသုးဖိလဲၣ်. တမ့ၢ်ဒုးမိၢ်နီၢ်ဒၣ်, ဒုးဒၣ်နဟးဒိးလၢစကဲး, နဒုးဒၣ်နဟးဒိးလၢကါနမဲာ်ဒိးသူကြံ, တၢ်ဒုးမတၤဒ်လဲၣ်. ထံကီၢ်ဖဲလဲၣ်တဘ့ၣ်တၢ်ဒုးလဲၣ်. ဝဲန့ၣ်ပွဲစားတၢ်ဒုး ကရင်ပြည်နယ် အပွဲစားတိုက်ပွဲပဲနော်။ နယ်မြေအုပ်ချုပ်ဖို့ တိုက်ပွဲမဟုတ်ဘူး။ စစ်ကောင်စီကျဆုံးဖို့ တိုက်ပွဲမဟုတ်ဘူး။ ပွဲစားတိုက်ပွဲ အဃိန့ၣ် ဘယ်တော့မှ မနိုင်ဘူး။ အဝဲဒၣ်ပှၤမၤ အိမ်ရောင်းဝယ်ပွဲစား၊ ရွှေပွဲစား၊ ဆိုင်ပွဲစား၊ မတၤဒ်ပွဲစားရှိတယ်နော်။ တော်လှန်ရေးပွဲစား မရှိသေးဘူး။ အခုက ရှိလာပြီ ကရင်ပြည်နယ်မှာ။ သိလား။ 1949 ပွဲစား၊ သူတို့ လိုက်လုပ်နေတယ်။ ဟိုမှာ ပြည်သူပြေး၊ အိမ်မရှိ၊ ခြံမရှိ၊ ထမင်းမရှိ၊ ဆန်မရှိ၊ ဘာမှမရှိတော့ဘူး။ သားသမီးလည်းသေ၊ ယောက်ျားလည်းသေ၊ အိုး ဒုက္ခရောက်။ သူတို့ကတော့ ဘာလုပ်လဲ။ ပွဲစားလုပ်နေတုန်းပဲ။ ပြန်စဉ်းစားကြည့်စမ်း၊ ကရင်ပြည်နယ်ရဲ့ စစ်တိုက်တဲ့ တော်လှန်ရေး အဆင့်အတန်း အရှေ့လည်း တိုးမရ၊ နောက်လည်း ဆုတ်မရ၊ အဲ့ဒီကြားထဲမှာပဲ လုပ်စား။ ဒါ တော်လှန်ရေး။ နွေဦးတော်လှန်ရေးလည်း ဒီလိုပဲ။ မထူးဘူးနော်။ အဃိန့ၣ် ပ လိၣ်ဘၣ်ဝဲဒၣ်ကမျၢၢ်သ့ၣ်တဖၣ်ကဆၢထၢၣ်, သုတဆၢထၢၣ်ဘၣ်ဒီးသုဘၣ်ကဲကုၢ်တစိၤသး, သုတဆၢထၢၣ်ဘၣ်ဒီးသုဘၣ်အိၣ်ဒိၣ်ခါသဲးတစိၤသး, ယိၤမ့ၢ်ဒိးအိၣ်သုဒီးသုအိၣ်ဘၣ်, ယိၤမ့ၢ်တဒိးအိၣ်သုဘၣ်ဒီးသုဘၣ်ဟး, ပှဲၤန့ၣ်လီၤဝဲန့ၣ်. ခိၣ်နၢ်လၢထံဖိကီၢ်ဖိတဲတဘူၣ်ဘၣ်န့ၣ် ခိၣ်နၢ်လၢပၢတၢ်လၢအဝဲဒၣ်တၢ်ပၢဆူၣ်ပၢစိး နတဲဘူၣ်ဧါ, ကနဲၣ်လၢပှၤဟဲတဲလၢနမ့ၢ်ပှၤဘၣ်ဟဲတဲကသွံကဖးတၢ် နဘၣ်ကနၣ်ပၠး, အပှၤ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 , နဆိကမိၣ်ကဒါ, မ့ၢ်တၢ်အုးတခါအံၤ မ့ၢ်တၢ်မနုၤလဲၣ်. ဒုးအီၣ်ဟၢဖၢဆါယ့, ဒုးအီၣ်ထ့ခိၣ်ယ့, အိၣ်ကနဲၣ်မါဖိသၣ်လဲၤလဲၤဒံဧါ. အမါဖိသၣ်တဒူၣ်န့ၣ် ဆ့ၣ်နီၤယဲန့ၣ် လၢဖဲထူတဘိဒိၣ်တဘိဒိၣ်, ဝံၤန့ၣ်ဟံၣ်န့ၣ် အ့ၣ်ဘီအိၣ်ပှဲၤဂၤလဲၣ်တသ့ၣ်ညါဘၣ်. အန့ၣ်တၢ်ပၢၢ်ဆၢ အဃိန့ၣ် နၤလၢဂ့ၤကွၢ်ဒီး ဒီပုၢ်ဝဲၢ် ပမ့ၢ်တဲန့ၣ် အဝဲစဲးလဲၤသးဒီးလီၤ. တၢ်ယူးတၢ်နၢ်တရ့တခါတဒူၣ်န့ၣ်,